ကဲ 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 ကဲနီၤ, ဂီၤနံၤ နၤဟါလၢအဂ့ၤ, ဒီပုၢ်ဒီဝဲၢ် သမုသကိး မုၢ်ဂၤဖါတံၢ် ကိးဒံနီၢ်ဂၤဒဲးနီၤ. ခဲအံၤ တဟါညါအံၤ ပဟဲဒီး ပတိကဒီးလိာ်သးဒီး ကညီ library လၢအသီတဘျီကဒီးလံနီၤ. လၢပတၢ်ဟဲတိလိာ်သးဒီးကညီ library လၢအသီတဘျီအံၤန့ၣ် ကညီ library ကဟဲတဲယုာ်န့ၢ်သု တၢ်တဲလၢအသီတယုၢ်ကဒီးန့ၣ်လီၤ. ဒီးတၢ်တဲလၢကညီ library ကဟဲတဲယုာ်န့ၢ်သု တၢ်တဲလၢအသီတယုၢ်အံၤန့ၣ် ဘၣ်ဃးဝဲဒၣ်လၢ သီခါတပၤ အဝဲအတၢ်လဲၤအါထိးတယါလၢ သံၣ်ပူၤပှၢ်ပူၤလၢပှၢ်မုၢ်သီထိအပူၤန့ၣ်ဒီး အဝဲဘၣ်သဂၢၢ်ဒီး အဝဲ တဲပြဲၢ် ဒီးတၢ်ဝံတၢ်ကလၤသ့ၣ်တဖၣ်န့ၣ်လီၤ. အကိၣ်ဃိန့ၣ် တၢ်လၢ အဝဲသီခါတပၤအံၤန့ၣ် အဝဲ လဲၤဘၣ်သဂၢၢ်ဝဲဒီး တဲပြဲၢ်တၢ်အၢတၢ်သီလၢ သံၣ်ပူၤပှၢ်ပူၤလၢအဝဲတၢ်လဲၤအါထိးလဲၤဃုတၢ်ဂ့ၤတၢ်ဝါအံၤန့ၣ် မ့ၢ်အဂ့ၢ်အကျိၤကဟဲမၤစၢၤသးဒ်လဲၣ်န့ၣ် ပကဟဲဒိကနၣ်သကိးဘၣ်တထံၣ် ကဲ တၢ်တဲဝဲဒၣ်လၢ ခ့လူပျၢၤန့ၣ် သဝီအိၣ်ဝဲဒၣ်တဖျၢၣ်နီၤ. တၢ်လၢသဝီတဖျၢၣ်အံၤန့ၣ် တမ့ၢ်လၢသဝီအဒိၣ်ယီၢ်ကိၢ် တမ့ၢ်သဝီအဒိၣ်အမုၢ်ဖးဒိၣ် ဟံၣ်ခိၣ်ကအိၣ်ဖျၢၣ်လၢအကယၤန့ၣ်ဒုးတမ့ၢ်က့ဘၣ်နီၤ. တၢ်လၢသဝီတဖျၢၣ်အံၤန့ၣ် ဟံၣ်ခိၣ်ကအိၣ်ဒၣ်ဝဲထဲအဖျၢၣ်20ဘျဲၣ်ဘျဲၣ် ပာ်လီၤ30ဖဲန့ၣ် ဆူၣ်ကတၢၢ်လီၤနီၤ. ဒီးအဝဲန့ၣ်ဒီးပှၤပာ်ကဲဝဲဒၣ် သဝီဖးဒိၣ်တဖျၢၣ်လံဖဲစိၤဒီးဆၢကတီၢ်ဖဲန့ၣ်အခါန့ၣ် ဒီးသဝီဝဲန့ၣ်ဒုးအိၣ်သူၣ်လီၤအသးဒုးန့ၢ်ဝဲဒၣ်လၢအဝဲ သဝီအဖျၢၣ်န့ၣ် ခၢၣ်သးက့ၤ, ဒီးတကးဒံးဘၣ်န့ၣ် လၢအကပိာ်ကပၤသ့ၣ်တဖၣ်န့ၣ် သဝီဖိဒ်အမ့ၢ်ဝဲ ဟံၣ်ကအိၣ်ဒီးအဖျၢၣ်တဆံတဆံဘျဲၣ်ဘျဲၣ်, နွံဖျၢၣ်ဃိးဖျၢၣ်ဒီး အဖျၢၣ်တဆံသဲး ကအိၣ်ယၤန့ၣ် န့ၣ်ဖျၢၣ်လ့တဖျၢၣ်နီၤ. မ့ၢ်ဝံၤတဘျီဒီးန့ၣ် သဝီဝဲအကပိာ်ကပၤန့ၣ် အိၣ်ထဲကစၢၢ်ကလိနီၤ. ဒီးနမ့ၢ်လဲၤဟးလီၤသးသဝီတဖျၢၣ်ဒီးတဖျၢၣ်န့ၣ် နကဘၣ်လဲၤထီၣ်ဝဲဒၣ်ကစၢၢ်, ဒီးနကဘၣ်လဲၤခီဖျိဝဲဒၣ်ထံကျိထံကွၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်ဒီး တၢ်ဖဲန့ၣ်စိၤဆၢကတီၢ်ဒီး ဒ့ၣ်ဖိညၣ်ဖိ တၢ်ဒိးတၢ်လၣ် မ့ၢ်ဘၣ်တဲအီၤန့ၣ် ဆၣ်ဖိကီၢ်ဖိ ထိၣ်ဖိလံၣ်ဖိ တၢ်မံၤလၤသ့ၣ်တဖၣ်ပီဂ့ၤမး, ဒီးပှၤမၤအီၣ်မၤအီစ့ၢ်ကီးန့ၣ်ဒုး အီၣ်ဘၣ်အီဘၣ်ဂ့ၤမးနီၤ. ဒီးပမ့ၢ်ဘၣ်ကွၢ်က့ၤလၢသံၣ်လၢပှၢ်တပၤန့ၣ်ဒုး ပှၢ်တီၢ်ဂ့ၤမးနီၤ ပှၢ်ဒိၣ်ဂ့ၤမး, ဒီး မ့ၢ်ဘၣ်လၢတၢ်စူၤလီၤအခါန့ၣ်ဒုး တၢ်ဒိးတၢ်လၣ်သ့ၣ်တဖၣ်ဟဲဒိးထီၣ်ဟဲ ဖီထီၣ်ဟဲ ဆူထီၣ်သးနီၤ, ပှၤဒူဖိတဝီဖိသ့ၣ်တဖၣ်န့ၣ် အီၣ်ဘၣ်တၢ်အီၣ် လၤလၤစးစး ဖဲန့ၣ်စိၤဆၢကတီၢ်ဖဲန့ၣ်, ဒီးမ့ၢ်ဘၣ်ဒီးလၢတၢ်ယီၤခါဒီးဃီဒီးန့ၣ်ဒီး တၢ်ယီၤခါနာ်က့န့ၣ် ထံတသ့းနိတသ့းဘၣ်, ဒီးတၢ်ယီၤခါနာ်က့သ့ၣ်န့ၣ် အဝဲနမ့ၢ်လဲၤလၢ အဝဲသံၣ်ပူၤပှၢ်ပူၤန့ၣ် အဝဲ ထံဖိနိဖိလၢထံခံကွၢ်ခံသ့ၣ်တဖၣ်န့ၣ် ခုၣ်ဂ့ၤမး, ဒီးနမ့ၢ်လဲၤက့ၤလၢထံခံကွၢ်ခံလၢသံၣ်ပူၤပှၢ်ပူၤန့ၣ် နအိၣ်လၢသဝီပူၤတၢ်မ့ၢ်ကိး ဘၣ်ဆၣ်သနာ်က့ နလဲၤ မ့ၢ်လဲၤဘၣ်လၢ အဝဲ ထံခံကွၢ်ခံသံၣ်ပူၤပှၢ်ပူၤန့ၣ် တၢ်ခုၣ်ဂ့ၤမး, တၢ်ခုၣ်လၢဂ့ၤမး, ဒီးသ့ၣ်တီၢ်အတတီၢ်န့ၣ် တုၤဒၣ်လဲာ်မုၢ်အတၢ်ကပီၤန့ၣ် ကဆဲးဖျိလီၤဝဲဒၣ် အဝဲ လၢတၢ်ဖီလာ်န့ၣ် ဆဲးဖျိလီၤဝဲတဖျိခဲလၢာ်ဘၣ်နီၤ. နမ့ၢ်ဘၣ်ကွၢ်န့ၣ် အဝဲလီၤဂာ်ကဲသိးမုၢ်ဝါထီၣ်သီသီမးမးနီၤ. ဘၣ်မနုၤဃိလဲၣ် သ့ၣ်ဒိၣ်ဝါဒိၣ် သ့ၣ်တီၢ်ဝါတီၢ်ဘျီန့ၣ် အဝဲတၢ်ကပီၤသ့ၣ်တဖၣ်န့ၣ် အဝဲဆဲးတဖျိအါဘၣ်ဘျီန့ၣ် မၤသးတၢ်ကဒုအါယံၤနီၤ တၢ်ခုၣ်ယံၤနီၤ. ပမ့ၢ်ဘၣ်တဲဒုးခဲအံၤဒုး ပအိၣ်ဝဲလၢဟံၣ်ပူၤဃီပူၤဖဲအံၤဒုး ပကဘၣ်သူဝဲဒၣ်အဲၣ်ခုၣ်နီၤ. မ့မ့ၢ်လၢစိၤဆၢကတီၢ်လၢညါန့ၣ်ဒုး ပှၤတဘၣ်သူဝဲဒၣ် အဝဲ စဲးဖီကဟဲလၢကမၤခုၣ်လီၤ. တၢ်ကအံၤဘၣ်န့ၣ်လဲၤလၢသံၣ်ပူၤပှၢ်ပူၤန့ၣ်ခုၣ်ဂ့ၤမး ဒီး အဝဲလၢဒူပူၤသဝီပူၤနာ်က့န့ၣ် ကဲသိး တၢ်ထူၣ်တၢ်ဘိကဲသိးတခိးထူၣ် ပနွဲၣ်ထူၣ် ဃီထူၣ် ကိၢ်ကံထူၣ် မနုၤဒုထူၣ် ကဲသိးတဃီဆံၣ်ထူၣ်ဧါ ဒီးတၢ်ထူၣ်တၢ်ဘိသ့ၣ်တဖၣ်အိၣ်အါနီၤ, တၢ်သူတၢ်သၣ်သ့ၣ်ပီက့ၤနီၤ ဖဲန့ၣ်နီၤ, အီၣ်မးတကဲလၢၤဘၣ်နီၤ ဖဲန့ၣ်န့ၣ် အဝဲ ဒီးတဝီဝဲန့ၣ် မ့ၢ်တဝီလၢတဝီခဲလၢာ်အကျါန့ၣ် မ့ၢ်ဝဲဒၣ်တဝီလၢ အဒိၣ်ကတၢၢ်ခိၣ်ဃိန့ၣ်ဒီး တဝီဝဲန့ၣ်ဒီး အိၣ်ဝဲဒၣ်ဒီး ကၠီဒီးဖၠါစ့ၢ်ကီးလီၤ. ဒီးသီခါဖၠါန့ၣ် ပှၤလဲၤတ့ထီၣ်ဝဲန့ၣ် ကၠီစူၤဝဲဒၣ်မၤသးဒဲး တဝီပူၤတစဲး, ပှၤလဲၤတ့ဝဲန့ၣ်လၢတၢ်ဃၢၤလီၤ လၢကစၢၢ်ခိၣ်န့ၣ် ပှၤလဲၤတ့ထီၣ်ဝဲ, ဒီးတၢ်ကစၢၢ်တဖျၢၣ်န့ၣ်ဒုး တထီဒိၣ်ဒိၣ်ယဲၢ်ဘၣ်, တမ့ၢ်လၢအဖုၣ်ယီၢ်ကိၢ်ယဲၢ်ဘၣ်ဒီး အဝဲ အခိၣ်ဒီန့ၣ်ပၢၤလီၤနၤ ပှၤတၢ်လူၢ်တလူၢ်န့ၣ် အခိၣ်ဒီန့ၣ်ပၢၤဒီးဘျီန့ၣ် အဝဲပှၤလဲၤမၤ ပှၤလဲၤဖဲးလီၤပျီက့ၤဝံၤလီၤ ပှၤခူၣ်က့ၤ သ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ်သ့ၣ်ဝံၤဘျီန့ၣ်ဘျီဒီး ပှၤ ဖျါပၢၤက့ၤဝဲမူးမူးနီၢ်နီၢ်လီၤဒီး ပှၤဖျါန့ၢ်က့ၤဝဲဒဲးကျဲသ့ၣ်မတၤမူးမူးနီၢ်နီၢ်လီၤဒီး ဒူဖိတဝီဖိသ့ၣ်တဖၣ်န့ၣ် လဲၤတ့ထီၣ်ဝဲဖၠါဖဲန့ၣ်နီၤ, လဲၤသူၣ်ထီၣ်တ့ထီၣ်ဝဲဖၠါဖဲန့ၣ် သူၣ်ထီၣ်ဝဲတ့ထီၣ်ဝဲဖၠါဖဲန့ၣ်ဘျီဒီး လီၢ်ခံလီၤဒီး တ့ထီၣ်ဝဲဒဲးသူးဒဲးသ့ၣ်သ့ၣ်မတၤမ့ၢ်ဂ့ၤ, မ့ၢ်လၢထမင်းယူ ထမင်းယိသ့ၣ်တဖၣ်မ့ၢ်ဂ့ၤ မ့ၢ်ဝံၤဘျီဒီး ဖျါန့ၢ်ဝဲအဝဲ ကျဲန့ၣ် လီၤဝဲလၢကစၢၢ်န့ၣ် အဝဲမၤဝဲကံၢ်ကူကံၢ်ကူကံၢ်ကူန့ၣ် နကွၢ်ဂ့ၤယဲၢ်နီၤ, အကပိာ်ကပၤန့ၣ် အဝဲသူၣ်လီၤဝဲဒၣ်ဒီးတကွံထူၣ်သ့ၣ် ဒီးအဝဲတခီထူၣ်သ့ၣ် ပနိၣ်ထူၣ်သ့ၣ် ဟးသူၣ်လီၤဝဲတၢ်ထူၣ်တၢ်ဘိဖဲကစၢၢ်ကပၤန့ၣ် ဘျီ နကွၢ်န့ၣ်ကျဲတဘိန့ၣ် မ့ၢ်တုၤလၢတၢ်ယီၤခါန့ၣ်ဒုး ပှၤအိၣ်ညါခုၣ်ယုၢ်နီၤ, အကပၤန့ၣ်နီၤ အဝဲ ဒူၣ်ပၠးဝဲဒီးဝၣ်ယါန့ၣ်, မ့မ့ၢ်လၢအဝဲအခီၣ်ယီၢ်လီၤဃီန့ၣ် လူလီၤဝဲဒီးလၢၢ်တကမဲာ်တကမဲာ်န့ၣ်လီၤနီၤ, အဝဲဖျးန့ၢ်ဝဲလီၤန့ၣ်, မၤအဝဲသ့ၣ်လဲၤကျီန့ၢ်ဝၣ်သ့ၣ်သ့ၣ်ဒ့သ့ၣ်မ့ၢ်န့ၣ် မၤန့ၢ်ဝဲတကမဲာ်တကမဲာ်လီၤ လူဝဲဒီးလၢၢ်သ့ၣ်မတၤ, ဘျီဒီးဒါလီၤဝဲဒီး အဝဲ ဒီးတၢ်က့ၤတၢ်ခီဒီးသ့ၣ် ကုာ်ဝၣ်ကုာ်သ့ၣ်မတၤလီၤ, ကဲသိးထံမဲလီၤဆူသ့ၣ်မ့ၢ်ဂ့ၤ မတၤဒုသ့ၣ်မ့ၢ်ဂ့ၤ သုတအီၣ်လၢ်ဝဲဒၣ် အဝဲကျဲအဝဲန့ၣ်တဂ့ၤ, ဒီး ခီဖျိလၢအဝဲသ့ၣ်သူၣ်လီၤဝဲဒီးသ့ၣ်ထူၣ်ဝၣ်ထူၣ် သူၣ်လီၤဝဲဒီးတၢ်ထူၣ်တၢ်ဘိဒ်န့ၣ်အခိၣ်ဃိန့ၣ်ဒီး မူခိၣ်မ့ၢ်စူၤနာ်က့န့ၣ် မူထံတအီၣ်လီၤကလီၤတၢ်ဒိၣ်ဒိၣ်ဘၣ်န့ၣ်လီၤ. ဒီးမ့ၢ်ဘၣ်ကွၢ်ဒီးပှၤတ့ထီၣ်ဝဲဒၣ် ဖၠၣ်အကျဲ, ဒီးဖၠၣ်ဝဲန့ၣ်တ့ဝဲဒၣ်ဃံဃံလၤလၤ ဖဲန့ၣ်ဒူဖိတဝီဖိသ့ၣ်တဖၣ်န့ၣ်ဃူမး, ဘၣ်ဃးလၢတၢ်ဘူၣ်တၢ်ဘါတကပၤန့ၣ် အဝဲသ့ၣ်န့ၣ်ဃူဖိဂ့ၤမးနၤဧၢ, ဒီး ဖဲန့ၣ်န့ၣ် ဘၣ်ဆၣ်နာ်က့န့ၣ်ဒီး တဝီဒုးဖးဒိၣ်ညါ ဖၠၣ်ဒုးဖးဂ့ၤညါ, ဘၣ်ဆၣ်န့ၣ် အဝဲမ့ၢ်လၢသီခါသ့ၣ် တၢ်ပှဲၤသ့ၣ်မ့ၢ်ဂ့ၤ, တဝီဖၠၣ်သ့ၣ်မနုၤ တအိၣ်အါဘၣ်ဒီးနၤ, ပှၤတ့အီၤန့ၣ် တ့အီၤဖးဂ့ၤလံ လၢပှၤ တ့ယၤတဘၣ်ယဲဘၣ်, ဒ်သိးပှၤတဲပၠးဝဲန့ၣ်, ဒီး တပှဲၤသ့ၣ်မ့ၢ်ဂ့ၤ သီခါသ့ၣ်မ့ၢ်ဂ့ၤ တအါဘၣ် ကအိၣ်ဒၣ်ဖဲသၢပၢ်လွံၢ်ပၢ်, တဝီဖၠၣ်ကအိၣ်ဒၣ်တဂၤခံဂၤ, ဒီး ဖၠၣ်ဖးဒိၣ်ဒီဖျၢၣ်န့ၣ် အဝဲ သီခါကအိၣ်ဒၣ်ထဲန့ၣ်လီၤနီၤ. ဒီးပှၤမ့ၢ်မၤဘူၣ်မၤဘါဃီန့ၣ်ဒုး ဃူဖိးက့ၤဒီးပှၤဟဲဃူက့ၤမ့ၢ်ဘၣ်တဲန့ၣ်, မ့မ့ၢ်လၢပှၤကဲသီဘူၣ်သီခါတဖၣ်န့ၣ် မၤသးစှၤတကဲးနၤ, ဖဲန့ၣ်ဃီဒီး ပှၤတဲဝဲတၢ်စှၤန့ၣ် တၢ်ဃူလီၤနၤဝဲတယါန့ၣ်, ကဲသိးဝၣ်သ့ၣ်မ့ၢ်ဂ့ၤ, တၢ်တခါတခါသ့ၣ်မ့ၢ်ဂ့ၤ အဘိမ့ၢ်စှၤနကျီဃူဘၣ်အီၤမၤသးညီကဲးနီၤ, မ့ၢ်အဘိမ့ၢ်အါန့ၣ် ပှၤမၤသးနဃံဃ့အီၤမ့ၢ်ဂ့ၤ နကျီဃူအီၤမ့ၢ်ဂ့ၤ ပှၤမၤသးကီတကဲးယဲ အခိၣ်ဃိန့ၣ်န့ၣ်ဒီး ဖဲန့ၣ်န့ၣ် လၢအကျါန့ၣ်နီၤ, အိၣ်ဝဲဒီး အဝဲသီခါပှၢ်တပၤယံၤနီၤ, သီခါပှၢ်တပၤန့ၣ်ဒုး အဝဲပာ်လီၤသးဒုး ပှၤ အိၣ်ဖဲဖၠၣ်အံၤဒုး ဘၣ်ဒီးဒုး စ့ၣ်တပျံၤအါလၢၤဘၣ်, အိၣ်ဖဲဖၠၣ်ဒုးယံာ်ထီၣ်လံနီၤ, ဖဲန့ၣ် အိၣ်ယံာ်ထီၣ်လံဘျီဒုး အဝဲ ဘၣ်အိးထီၣ်ဝဲဒၣ်တၢ်သိၣ်လိတမံၤလီၤ. ဖဲန့ၣ် ဝဲအိးထီၣ်ဝဲဒၣ်တၢ်သိၣ်လိ ပှၤသိၣ်လိဝဲဒၣ်လံာ်ပယီၤသ့ၣ်တဖၣ်န့ၣ်, ဒီးအိးထီၣ်ဝဲဒၣ်သိၣ်လိလံာ်ပယီၤ ဒီးပှၤဒူဖိတဝီသ့ၣ်တဖၣ်ဟဲသိၣ် ဟဲမၤလိမၤဒိးဝဲဒၣ်, ဖဲန့ၣ် အဝဲစးထီၣ်ဟးအိၣ်တကိးဝဲဒၣ် ဒူၣ်ဖိထီဖိသ့ၣ်တဖၣ်န့ၣ် တဟံၣ်ဘၣ်တဟံၣ် တဟံၣ်ဘၣ်တဟံၣ်နီၤ, အဝဲမုၢ်ဝါထီၣ်န့ၣ် အဝဲဘါတၢ် ဘါတၢ်ဝံၤဘျီကပၢစိ ကပၢစိဝံၤဘျီဒီး အဝဲအိၣ်ဘှံးအိၣ်သါ မုၢ်ထူၣ်အီၤဒီးကပၢဒီးစိ, ဖဲအိၣ်ဘှံးတၢ်ဆၢကတီၢ်တၢ်ဘၢၣ်စၢၤန့ၣ် အဝဲဖးဝဲဒၣ်က့ၤ အဝဲ ကစၢ်ယွၤအလံာ်အလဲၢ်သ့ၣ်ကၠူၣ်န့ၣ်အသု ဖးဝဲဒၣ် လၢဆၢကတီၢ်ဘၣ်မုၢ်ဟါလီၤန့ၣ် အဝဲဟးအိၣ်တကိးဝဲဒၣ် အဒူၣ်ဖိထၢဖိ အဝဲကဲသိး တကူးတကၣ်အဟံၣ်သ့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် ဟးအိၣ်ဝဲကဲ တနံၤတဟါန့ၣ် ကဟးအိၣ်ကိးဝဲခံဖျၢၣ်ဖိယါန့ၣ် အဝဲမၤဝဲန့ၣ် ဟးဟ့ၣ်ဂံၢ်ဟ့ၣ်ဘါဝဲ ပှၢ်မၤဝဲယါန့ၣ် ယံာ်ထီၣ် ယံာ်ထီၣ်လီၤ ပှၤယံာ်ထီၣ်လၢအနံၣ်ဘျီဒီး မၤသး ပှၤနၢ်ပၢၢ်ထီၣ်က့ၤ တၢ်ဘူၣ်တၢ်ဘါသ့ၣ်မ့ၢ်ဂ့ၤ, ပှၤနၢ်ပၢၢ်ထီၣ်က့ၤ အဝဲ ကစၢ်ကျီကလုၢ်ကထါသ့ၣ်မ့ၢ်ဂ့ၤဘျီဒီး ပမ့ၢ်တဲဒီးထူကလုၢ်ယွၤကထါန့ၣ်မးနီၤ နၢ်ပၢၢ်ထီၣ်က့ၤဘျီ မၤသး အဝဲ ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်န့ၣ် အဝဲယၤဒီးမ့ၢ်ဘၣ်လၢန့ၣ် ကဲသိး ဝၣ်ဝ့ၢ်ဧါ ဝၣ်ထွဲးဧါ တဲမတၤသ့ၣ်မ့ၢ်ဂ့ၤ, ဘူၣ်ကထံးသ့ၣ်ဧါမ့ၢ်ဂ့ၤန့ၣ်ယါန့ၣ်နီၤ, အဝဲ တၢ်လီၤသ့ၣ်မ့ၢ်ဧါ ကန့ၣ်လီၤဒီး အဝဲသ့ၣ် သီခါန့ၣ် ကၠီညါလီၤဝဲနီၤ, မတၤလဲၣ်အဲၣ်ဒိးထီၣ်တပှဲၤလဲၣ်နီၤ ပဒုးထီၣ်အီၤခီလီၤလီၤ. ဖဲန့ၣ်ဘျီန့ၣ်ဘျီဒီး ပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဂုာ်ကျဲးစၢးဒုးထီၣ်ဝဲဒၣ်အဖိတပှဲၤပူၤဂၤပူၤဒူၣ်ပူၤဒူၣ်အံၤနီၤ, အိၣ်ဒီးယံာ်လီၤဒီး အဝဲသီခါမ့ၢ်မၤဝဲဒ်န့ၣ် တနံၣ်ဝံၤတနံၣ် တနံၣ်ဝံၤတနံၣ်နီၤ မၤသးဖဲန့ၣ်ဒီး အဝဲ တပှဲၤဖိမ့ၢ်ဂ့ၤ နဲၣ်ဖိမ့ၢ်ဂ့ၤ ဟဲအါထီၣ်ကီးက့ၤနီၤ, ကအိၣ်ထီၣ်လၢအပၢ်လၢအဆံဖဲန့ၣ် ကအိၣ်ထီၣ်လၢအပၢ်လၢအဆံဘျီဒီး သီခါဝဲန့ၣ် ပှၢ်ထီၣ်ဒီးပှၢ်ထီၣ်က့ၤနီၤ, ခီဖျိလၢအဝဲပှၢ်ထီၣ်ပှၢ်ထီၣ်လီၤဒီး ပှၤကစၢ်တဲဝဲဒၣ်အိၣ်လၢဒူပူၤသဝီပူၤဒီး ဘျဲအီၤလံက့ၤ, အိၣ်လၢဒူပူၤသဝီပူၤနံၣ်လံယံာ်လါအါထီၣ်လီၤဒီးပှၤ ဘၣ်သ့ၣ်သ့ၣ်ဒီး တၢ်မ့ၢ် ဘၣ်ပၠးဒီးမူဒီး သးတပၠးဒီးမူဖဲလၢ ဖၠါဘၣ် သးအဲၣ်ဒိးပၠးဒီးမူလၢ အဝဲသ့ၣ်ပူၤပှၢ်ပူၤလီၤ. ဘၣ်မနုၤအခိၣ်ဃိလဲၣ်, သးအဲၣ်ဒိး အဝဲ ဟးဒုးနဲၣ်ဘၣ်က့ၤ တၢ်တဂ့ၤတဝါဘၣ်သ့ၣ်အကျဲလၢသ့ၣ်ပူၤပှၢ်ပူၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဃီဒီး အဝဲဘိးဘၣ်သ့ၣ်ညါလီၤဝဲဒၣ် အတကူးတကၣ်သ့ၣ်မ့ၢ်ဂ့ၤ, ဒီးအဝဲ အနဲၣ်ဖိတပှဲၤဖိသ့ၣ်တဖၣ်မ့ၢ်ဂ့ၤ, ဖဲန့ၣ်ဘျီဒီး ဃ့ဝံသးစူၤဝဲ နီၤ ဃ့ကညးဝဲ ဘျီလၢတၢ်ကပျဲအီၤ တၢ်ကပျၢ်အီၤ တဲဝဲဒၣ်တၢ်လၢပကဲထီၣ်ပှၤဒူလၢၢ်ခိၣ်ဖိအံၤ ပကဲထီၣ်ဝဲဒၣ်ပှၤဟီၣ်ခိၣ်ဖိအံၤဒုး ပဟံးဃာ်လီၤသးတသ့နီတမံၤဘၣ်. ထဲလၢပနီၢ်ခိတခါအံၤမးန့ၣ် ပဟံးဃာ်တန့ၢ်ဘၣ်. ဆၢကတီၢ်မ့ၢ်ဘၣ်န့ၣ် နီၢ်ခိဒီးနီၢ်သးန့ၣ် ကဘၣ်လီၤဖးလီၤသးလီၤ. တဲဝဲဒၣ် ဘၣ်မနုၤအခိၣ်ဃိလဲၣ်န့ၣ် ပတဘၣ်သူၣ်လီသးကွံစ့ၢ်ကီး တၢ်အါအါဘၣ်, ဒီးပတဘၣ်ဂုာ်န့ၢ်ယၤဂီၤလီၤသးတၢ်အါအါဘၣ်. အခိၣ်ဃိန့ၣ်ဒီး ပှၤသးပှၢ်တဲဝဲဒၣ် ထိၣ်ဒိၣ်န့ၣ် မဲာ်ဒိၣ်လီၤ အဝဲယူၤအီၤလီၤ. ဆီဖိမဲာ်ဒိၣ်န့ၣ် ဆီဖိဟးဃုအီၣ်ဆၣ်လီၤ. အခိၣ်ဃိန့ၣ်ဒီး အဝဲသီခါဖးဒိၣ်သိၣ်လီၤသီလီၤဝံၤလီၤဒီး သီခါဖးဒိၣ်ဃ့တဖှံကညးလီၤဒီး ပှၤ အဝဲတကူးတကၣ်သ့ၣ်တဖၣ်န့ၣ်မ့ၢ်ဂ့ၤ ဒီးနဲၣ်ဖိတပှဲၤဖိသ့ၣ်တဖၣ်န့ၣ် သးကးထီၣ်မဲာ်ထံလီၤအိၣ်ပူၤဂၤပူၤဂၤနီၤ. ဘျီဒီးပှၤ ကတဲဆၢက့ၤဝဲဒီးကီကီက့ၤ, ကတြီဝဲဃီဒီးကီကီက့ၤနီၤ. ဘၣ်ဆၣ်သနာ်က့ဒီး ဘၣ်ပျၢ်ဝဲဒီးပျၢ်ဝဲလီၤ. ဖဲန့ၣ်လီၤဒီး လၢအကျါန့ၣ် ဒီးနဲၣ်ဖိအိၣ်တပၤအံၤ တဲဝဲဒၣ်ဖဲသီခါကလဲၤဒုး ယကလဲၤလီၤ. ဖဲသီခါကအိၣ်ဒုး ယကအိၣ်လီၤ. ယကကွၢ်သံ ယကကွၢ်မူက့ၤ ဒီးယကအံးထွဲကွၢ်ထွဲဝဲဒၣ် ယသီခါတပၤအံၤ တုၤလၢအဝဲ တၢ်ကိးက့ၤအီၤလီၤမးနီၤ, တုၤလၢအခ့ဘၣ်အခါဘၣ်လီၤ. အခိၣ်ဃိန့ၣ်ဒီး အဝဲဒုးပာ်ဆၢတဲာ်လီၤသးယါန့ၣ်လီၤဒုး အဝဲ လဲၤတဲဝဲသီခါန့ၣ် တဲဝဲဒၣ် သီခါဖးဒိၣ် တဲဝဲဒၣ် ဖဲနလဲၤဒုး ယကလဲၤလီၤ တဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယတဟးဖးတနၤဘၣ် တဲဝဲဒၣ်. အခိၣ်ဃိန့ၣ်ဟီဒုး နပျဲယၤမ့ၢ်ဂ့ၤ တပျဲယၤမ့ၢ်ဂ့ၤဒုး ယကပိာ်နခံလီၤ. ပှၤဖဲန့ၣ်သီခါတဲဝဲ နပိာ်ယခံဘၣ်ကပ့ၢ်ဧါ, တဲဝဲဒၣ်လၢသံၣ်ပူၤပှၢ်ပူၤဒုး တၢ်အီၣ်တၢ်အီမ့ၢ်ဂ့ၤ မတၤဒုးမ့ၢ်ဂ့ၤဒုး တဒ်သိးလၢ ပအိၣ်လၢဒူပူၤသဝီပူၤ ပအိၣ်လၢဖၠၣ်ပူၤဘၣ်. တဲဝဲတလိၣ်ဘၣ် တဲဝဲဒၣ်. ဖဲန့ၣ်ဒီးသီခါဖးဒိၣ်အၢၣ်လီၤဒီး နပျးမ့ၢ်ကဲဒီးပျးယၤမ့ၢ်ယၤ, ဒီးသီခါဖးဒိၣ်ဒီးတဲအါပိၢ်အါယ့ၢ်ဘၣ်. ဖဲန့ၣ်ဘျီဒီး တယံာ်တမီၢ်ဘျီဒီး သီခါဖးဒိၣ်န့ၣ် ဝံထီၣ်အထၢၣ်တၢ်ဘူၣ်တၢ်ဘီဒီး တပျူၤတပျီသ့ၣ်မတၤမ့ၢ် နီၣ်ဝံၣ်ကသုၣ်သ့ၣ်မ့ၢ်ဂ့ၤ, ဒီးအထူးအထၢၣ်သ့ၣ်မ့ၢ်ဂ့ၤ, ဒီးတၢ်ဘီတဘ့ၣ်ခံဘ့ၣ်လီၤဒီး အဝဲ ဘါလီၤဃိၣ်ဘါလီၤဝၢ်ဝံၤဘျီဒီး ကၢထီၣ်ခံဒီးလွဲၢ် ဝဲလွဲၢ်ဖဲလၢ အဝဲကစၢၢ်ကျါန့ၣ် ထီၣ်ဝဲကစၢၢ်လီၤဝဲကလိ, ဒီးလဲၤ ဒီးအဝဲအနဲၣ်ဖိတပၤနာ်က့ပိာ်ထီၣ်အခံလီၤ, လဲၤလီၤ လဲၤ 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 ပှၤ လဲၤဒုးဘၣ်တလဲၤယနၤနီၤ, တဝီမုၢ်ထူၣ်ဘျီဒုး ပှၤသီခါတၢ်ဘှံးသးယနၤ, သီခါတၢ်ဘှံးသးဘျီဒုး သီခါကွၢ်ဝဲဒၣ်လဲၤလၢဒီးဘၣ်ဝဲဒၣ်လၢ ထံကျိဖိယွၤလီၤဃံတဘိယနၤ, အကပၤန့ၣ် ဒီးဖဲန့ၣ်လီၤဒီးတၢ်ခီဖျိလၢ တၢ်လီၢ်စိၤဆၢကတီၢ်ဖဲန့ၣ် ပှၤကျီသ့ၣ်ကျီဝၣ်တအါဘၣ်, ပှၤကိၢ်ကူဆါအီၣ်သ့ၣ်ဆါအီၣ်ဝၣ်သ့ၣ်တအိၣ်ဘၣ်, ပှၤကညီအိၣ်မူဖံးတၢ်မၤတၢ်အိၣ်ယိယိလဲၤယိ, မၤယိယိအိၣ်မူဒီးနံၤဆၢယၤန့ၣ်လီၤမးနီၤ. မ့ၢ်ကျီသ့ၣ်ကျီဃုာ်နာ်က့န့ၣ် ကျီဝဲတလီၢ်ဝံၤန့ၣ်ဒီး ပာ်ဒိၣ်ထီၣ်က့ၤသ့ၣ် ပာ်ဒိၣ်ထီၣ်က့ၤဝၣ်သူၣ်လီၤဃုာ်ဒီး အဝဲသ့ၣ်ချံဝၣ်ချံသ့ၣ်မတၤန့ၣ်နီၤ. ဘျီခံဘျီဒီး အဝဲသ့ၣ်အဃုာ်န့ၣ် မ့ၢ်ပာ်တ့ၢ်ဝဲဘျီဒီး နီၣ်သ့ၣ်တဖၣ်ဟဲမဲထီၣ် ဒီးသ့ၣ်ဖိဝၣ်ဖိသ့ၣ်တဖၣ်ဟဲဒိၣ်ထီၣ်လီၢ်ခံဘျီဒီး ကဲထီၣ်က့ၤပှၢ်တဘ့ၣ်ဒီးန့ၣ်, အဝဲသ့ၣ်ပှၤသးပှၢ်တဲဝဲဒၣ် အဝဲ အီဒ့ၣ်ကတီၤလံနီၤ, အီညၣ်ကတီၤကွံာ်နီၤ, အီဒ့ၣ်ကတီၤလံနီၤ, အဃိန့ၣ် ပဘၣ်ကတီၤပှၢ်ယံၤဖဲန့ၣ်, ပမ့ၢ်သူၣ်ဘုဖျးဘုနာ်က့ဒီး ပဘၣ်ကတီၤပှၢ်ယံၤ, ပှၤညါဒုးကတီၤပှၢ်ဂ့ၤမးနီၤ. အခိၣ်ဃိန့ၣ်ဘျီဒုး သီခါ ဒီး အနဲၣ်ဖိခံပၢ်န့ၣ် လဲၤတုၤဝဲတၢ်လီၢ်ဖဲန့ၣ်လီၤ. ပှၤခီဖျိလၢသ့ၣ်ဒိၣ်ဝၣ်ဒိၣ်အခိၣ်ဃိန့ၣ်ဒီး တၢ်ခုၣ်ဂ့ၤမးနီၤ ပှၤ နဟးတၢ်မ့ၢ်ကိၢ်သးနာ်က့ အိၣ်ညါချံပံနီၤ. ဖဲန့ၣ်ဒီးသီခါကွၢ်ဝဲဒၣ် ဟးကွၢ်ဝဲဒၣ်န့ၢ်ဝဲဒၣ်လၢ အဝဲချၢၣ်ကဒုလၢ်တခိၣ်နီၤ ပှၤ တၢ်လီၢ်ဝဲန့ၣ်ဂ့ၤယဲနၤ ချၢၣ်ကဒုလၢ်လိၣ်န့ၣ်, နမ့ၢ်ဘၣ်ကွၢ်န့ၣ် အဝဲတယံၤတဘိန့ၣ် အိၣ်ဒီးထံကျိတဘိ, နမ့ၢ်ကွၢ်ဒီးဖဲန့ၣ် ချၢၣ်တခိၣ်န့ၣ် အဝဲဟဲမဲအီၤန့ၣ် သ့သ့ဘၣ်ဘၣ်ယဲနီၤ. အဝဲဟဲမဲအီၤလၢအလ့တခိၣ်န့ၣ် အခိၣ်န့ၣ်ဘျီဒီး ကဲသိးအဂံၢ်သ့ၣ်ဟဲလီၤကဲၤ အထူၣ်သ့ၣ်ခုၣ်ဂ့ၤမး အဖီလာ်လိၣ်န့ၣ် အဝဲ အိၣ်ဒီးလၢတၢ်ပၢၤတပဲၣ်နၤ ပှၤအိၣ်ဒီးတၢ်ပၢၤတပဲၣ်န့ၣ် ကဲသိးအိၣ်ဒီးလ့ကိပူၤတစဲးဖိန့ၣ်. ဘျီဒီးပှၢ်သီခါကွၢ်ဒုးဘၣ်အိၣ်ဖဲယၤသု တဟါညါ ဘၣ်ဆါလီၤစခါဖဲနီၢ်တတီၤဖိဧါသုနီၤ. ဖဲန့ၣ်ဘျီဒီး ကွၢ်ဒၣ်ဂီၤမုၢ်ထူၣ်လီၤဒီး ပှၢ်လဲၤလၢစဲးလဲၤဆူညါဒုးတပ့ၢ်လၢၤဘၣ်နီၤ. ခီဒုးတၢ်လဲၤဝဲအံၤနီၤ တမ့ၢ်လၢပှၤမၢဆူၣ်ဘၣ် နလဲၤတုၤမ့ၢ်ဂ့ၤ တတုၤမ့ၢ်ဂ့ၤ တၢ်ကီတၢ်ခဲတအိၣ်ဘၣ် အခိၣ်ဃိန့ၣ်ဒီးလဲၤ အိၣ်ဘှံးလဲၤ အိၣ်သါလဲၤဒီး ကဘှၢကဘှၢယါန့ၣ် မ့ၢ်ဘၣ်တဲန့ၣ်. ဒီးဖဲန့ၣ်လီၤသီခါန့ၣ်တဲ နဲၣ်ဖိတဲဝဲဒၣ် ပက အဝဲ အိၣ်ဖဲဖဲအံၤနီတသီခံသီ, အိၣ်ဒီးအိၣ်ယါ ဖဲန့ၣ်လီၤဒီး နဲၣ်ဖိအီၤဒီး ကၠီၤဃာ်ဝဲဒီးဃဲၤတဘ့ၣ်အံၤနီၤ, ဒီးကၠီၤဃာ်ဝဲဒီးဃဲၤသ့ၣ်လီၤဒီး တၢ်မံစူၤတၢ်မံစံၤသ့ၣ်ယ့ၤ ဖဲန့ၣ်, ဒီးပတၢၢ်ပနဲဒီးမှံတူမှံတဲာ်သ့ၣ်မတၤစိဆိက့ၤလီၤ ဟးကၠီၤဝဲယါန့ၣ်. ဘျီန့ၣ်လီၤဒီး အဝဲ နဲၣ်ဖိ အဝဲပာ်လီၤဝဲအထၢၣ်အမီၤဘျးလီၤဝဲဝံၤဘျီဒီး အဝဲထူကဖၣ်သၣ်ကမဲဝဲဃ့သကွံၢ်ကညးဝဲသ့ကစၢ်ပှၢ်ကစၢ်ကစၢၢ်ကစၢ်ကလိကစၢ်သ့ၣ်မတၤမ့ၢ်ဂ့ၤနီၤ. ဖဲန့ၣ်လီၤဒီး ပကအိၣ်ဘှံးပကအိၣ်သါဖဲအံၤလီၤနီၤ, မ့ၢ်ဘၣ်သုလီၢ်မ့ၢ်ဘၣ်သုကျဲဒီးဝံသးစူၤဘၣ် ပတထံၣ်သုဘၣ် တဲဝဲဒၣ်. သုဝဲဒုးသုအိၣ်လၢပျုၤသုအိၣ်လၢစှၤဒီးသုကထံၣ်ပှၤ, မ့မ့ၢ်ပဝဲဒုးပအိၣ်လၢ ဒူလၢခိၣ်ပအိၣ်လၢတၢ်ချၢဒီးပတထံၣ်သုဘၣ်. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၢ် ဝံသးစူၤနီၤ ဝံသးကမီၤ ဒုးအိၣ်ပှၤလၢ တၢ်လီၢ်တၢ်ကျဲမး. ဖဲန့ၣ်ဘျီဒီး နဲၣ်ဖိန့ၣ် ဟးလူၤခွဲးပျီ လဲၤကျီန့ၢ်ဝဲဒၣ် အဝဲ သ့ၣ်တရ့ဝၣ်တရ့သဲးဂီၤဘျီဒီး လဲၤကျီလီၤပျီဝဲမၤလီၤပျီဝဲဝံၤဘျီဒီး လဲၤကျီန့ၢ်သ့ၣ်တၢၢ်ဝၣ်တၢၢ်သ့ၣ်မတၤဟဲက့ၤဆဲးလီၤဝဲနီၤ. ဘျီဒီး တ့ထီၣ်ဝဲအလီၢ်တစဲးဖိလီၤဒီး မၤလီၤဘံဝဲဒီးအခိၣ်ဒုးတစဲးလီၤ ကဲထီၣ်ဝဲဒၣ်တၢ်အိၣ်ကဒုလီၢ်တစဲးဖိက့ၤ. ဖဲန့ၣ်ဃီဒီး အဝဲဟးမၤန့ၢ်ဒီးသ့ၣ်ဘ့ၣ်ဝၣ်ဘ့ၣ်ဘံထီၣ်ဝဲလီၤကပၤက့ၤနီၤ ဟးဆ့ၣ်န့ၢ်ဝဲဒီးဖုဒုဖုဒါသ့ၣ်မတၤမ့ၢ်ဂ့ၤ. ဖဲန့ၣ်လီၤဒီးသီခါဒီး အဝဲနဲၣ်ဖိခံပၢ်န့ၣ် အဝဲဆးလီၤဝဲစခါဖဲန့ၣ် အိၣ်တတီၤဖိနီၤ. ပှၤအိၣ်ဝဲတတီၤဖိလီၤန့ၣ် ပှၤဖဲန့ၣ် ဖဲလၢ အဝဲ ပှၢ်သီခါဖးဒိၣ်ခံခါန့ၣ်ဒုး တၢ်အိၣ်လၢပှၢ်ပူၤဒုး ပှၢ်သီခါဖးဒိၣ်န့ၣ်ဒုး အိၣ်ဒီးအလံာ်တၢ်အူ အိၣ်ဒီးအလံာ်တၢ်ပီတဘ့ၣ်ယ့နီၤ. တၢ်အူတၢ်ပီမး ပှၤအကၤထးဖိယန့ၣ်သု. ဖဲန့ၣ်ဘျီ ပှၢ်သီခါဖးဒိၣ်န့ၣ် အဝဲ သိၣ်လိဝဲဒၣ်အဝဲ အနဲၣ်ဖိတပၤန့ၣ် ဖဲန့ၣ်အဝဲ မ့ၢ်ဘါတၢ်န့ၣ် အဝဲဘါတၢ်ဒိၣ်မး အဝဲမၢနဲၣ်ဖိတပၤန့ၣ် အဝဲရိးပၠးအခံ အဝဲကွၢ်လီၤဝဲတလ့ပူၤန့ၣ် မ့ၢ်ဝံၤဘျီဒီးအဝဲ မၢနဲၣ်ဖိတပၤန့ၣ် အဝဲ ကၠီၤဃာ်လံာ်တဘ့ၣ်န့ၣ် ဖဲသီခါန့ၣ် ဖးမ့ၢ်ဘၣ်လီၤ နဲၣ်ဖိတပၤန့ၣ် ဘၣ်ရိးက့ၤန့ၣ်မး တၢ်အဝဲကဲဝဲသီခါဖးဒိၣ်ဒီးဝဲရိးဘၣ်ဝဲဒီဒူၣ်လံမးနီၤ. တၢ်တခါအံၤဂ့ၤလၢမတၤဒုမတၤဒု တၢ်တခါအံၤ ကဘၣ်လိာ်သးဒီး တၢ်ကလဲၣ်ကလဲၣ်မးနီၤ အခိၣ်ဃိန့ၣ်ဒီး အဃိန့ၣ်လီၤဒီး အဝဲသီခါန့ၣ်သိၣ်လိထီၣ်အီၤက့ၤနၤ ပှၤဖဲန့ၣ်ပိာ်သီခါခံလီၤ ဝဲသီခါဘါတၢ် ပှၤဝဲမၤစၢၤဝဲအသီခါန့ၣ်ဂ့ၤမး ကဟုကယာ်ဝဲဂ့ၤမးနီၤ. ဖဲန့ၣ်ဘျီဒီး သီခါလဲၤတၢ်က့ၤတၢ်နာ်က့ ကဲထီၣ်ဝဲဒၣ်သီခါ အစုဒုၣ်စုတီၤ ကဲထီၣ်သီခါတၢ်ဂံၢ်တၢ်ဘါယဲန့ၣ် ဖဲန့ၣ်ဘျီ အဝဲဟးပိာ်ဝဲသီခါခံန့ၣ် သီအိၣ်ဝဲဖဲန့ၣ် တတီၤဖိနီၤ, ပှၢ်ဖဲအဝဲအိၣ်ဖဲန့ၣ်တတီၤဖိဘျီဒုး သီခါန့ၣ် ပလၢၢ်ဘၣ်ဝဲဒၣ်ကဲသိးတၢ်လီၢ်တတီၤန့ၣ်ဒုး တၢ်ကဘၣ်အိၣ်တမံၤနၤ တၢ်လီၢ်တတီၤအံၤနီၤ, အဝဲတၢ်ကဘၣ်အိၣ်တမံၤ ဖဲန့ၣ်ဘျီဒုး ဘၣ်ဆၣ်သနာ်က့ဒီး အဝဲတလီၣ်ဖျါအသးဒံးဘၣ်, ဖဲန့ၣ်သီခါဟဲအိၣ်ဝဲသီသီတနၤခံနၤတလီၣ်ဖျါသးဒံးဘၣ်, လၢသီခါဘူးကဟးထီၣ်တနၤ သီခါဆိကမိၣ်ဝဲဒၣ်ဒုး ပှၤလၢလီၢ်ခံ တနံၤမုၢ်ဝါထီၣ်ဒုး ဘၣ်သုးလီၢ်သုးကျဲ ဘၣ်ပျီၢ်လီၢ်ပျီၢ်ကျဲလီၤသုနီၤ, အဝဲတဲလီၤသးဒီး အဝဲအနဲၣ်ဖိန့ၣ် အနဲၣ်ဖိဒီးတဲအီၤဒီး ကွၢ်ဖဲဖုသီခါ တၢ်ရဲၣ်တၢ်ကျဲၤန့ၣ်နီၤ, ဖုသီခါမ့ၢ်လဲၤဒီးယဲယလဲၤလီၤ, ဖုသီခါမ့ၢ်အိၣ်ဒီး ယဲယအိၣ်က့ၤကီးလီၤ. ဒီးဖဲန့ၣ်လီၤဒီး လၢတဟါန့ၣ် ဖုသီခါဒီး အဝဲ နဲၣ်ဖိန့ၣ်ဘါတၢ်, ဘါတၢ်ဆၢကတီၢ်ဝံၤဘျီဒီး ကဲသိးကအါထိးက့ၤဟီဧါ ကဲသိးကဆးသံၣ်လးဟီန့ၣ်မး, ဖဲဝဲသ့ၣ်ဘံၣ်လီၤမဲာ် ဒီးရိးသကိးဝဲဒၣ်အကစၢ် ယွၤအတၢ်ထုကဖၣ်န့ၣ်မးနီၤ, အဝဲသ့ၣ်ရိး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 လီၤဒီး ကၠိဖိန့ၣ်လီၤဒီး တၢ်ဟဲသီၣ်ပြီပြး ပြီပြး, တၢ်ဟဲသီၣ်ပြီပြးပြီပြးလီၤဒီး ဖဲန့ၣ်အဝဲသ့ၣ်တကၠီၣ်ထီၣ်မဲာ်ဒံးဘၣ်နီၤ, အိၣ်မကၠီမကၠး တၢ်ဟဲလီၤဝံၤ မၤစၢၤယၤက့ၤ, မၤစၢၤယၤက့ၤ တဲဝဲဒၣ်, ဆိကမိၣ်သးဒီး မ့ၢ်မၤစၢၤမး အဝဲသ့ၣ်တကၠီၣ်ထီၣ်မဲာ်ဘၣ်နီၤ, ဖဲန့ၣ် အဝဲသ့ၣ်ဂုာ်ကျဲးစၢး မၤဝဲဒၣ်တၢ်ထုကဖၣ်လီၤ, ဝဲလၢ ယံာ်အီၤတၢ်ဟဲလီၤဘူးထီၣ် ဘူးထီၣ်ဘူးထီၣ်လီၤ, တၢ်ဟဲလီၤဆ့ၣ်နီၤလီၤ သီၣ်မးထုးကလးလီၤဒီး တဲဝဲဖုသီခါဧၢ, မၤစၢၤယၤက့ၤ, နဲၣ်ဖိဧၢ, မၤစၢၤယၤက့ၤ ဖုသီခါဧၢ တဲ, ဖဲန့ၣ်လီၤဒီး အဝဲသ့ၣ်ကၠီၣ်ထီၣ်ပမဲာ်ထံၣ် မ့ၢ်ဝဲလဲၣ်နီၤ, အဝဲထံၣ်ဝဲဒၣ်လၢပိာ်မုၣ်ဖိစီစီဆှံဆှံတဂၤနီၤ, ထံၣ်ဝဲဒၣ်လၢပိာ်မုၣ်ဖိစီစီဆှံဆှံတဂၤဘျီဒီး ဒီးဟဲညါစုဆူၣ်ဘှဲၣ်ဘှဲၣ်နီၤ ကူကၤဖိဒီးဂ့ၤဒိၣ်မးနီၤ, ဒီးမ့ၢ်ဘၣ်ကွၢ်ဃီဒုးနီၤ တၢ်လီၢ်အဝဲန့ၣ်ဒုး တမ့ၢ်လၢပိာ်မုၣ်စီစီဆှံဆှံ ပိာ်မုၣ်ဂ့ၤဂ့ၤဝါဝါ ကဟဲလၢမုၢ်နၤတၢ်ခံး လၢသီခါအိၣ် ဒီးနဲၣ်အိၣ်ဒ်န့ၣ်ဒုး တမ့ၢ်အလီၢ်တကြၢးခံအခါဘၣ်မးနီၤ. ဖဲန့ၣ်ဘျီဒီး အဝဲ သီခါန့ၣ်ကၠီထီၣ်အမဲာ်လီၤဒီး သီခါန့ၣ်စံးဝဲဒၣ် တကးမုၣ်ဖိဧၢ, မ့ၢ်နဘၣ်က့မတၤဒ်လဲၣ်. နဟဲဒီးကွၢ်လီၤဒီးကဲနသးသူၣ်ကိၢ်နတၢ်သးဂီၤ, ဒီးမ့ၢ်ဘၣ်ကွၢ်လၢနတၢ်အိၣ်သးဒုး နတလီၤဂာ်ပှၤလၢအိၣ်ဒီးတၢ်သူၣ်ကိၢ်သးဂီၤက့ဘၣ်. ဒီးဘၣ်မနုၤလဲၣ် နတဲပျးကွၢ်ပှၤမၤထံၣ်မး. တဲဝဲတမ့ၢ်ဘၣ် ဖုသီခါတဲဝဲဒၣ် ယအိၣ်တၢ်လီၢ်တတီၤအံၤ ပှၤမၤနၢၤအီၣ်ဃီၣ်ယၤ တဲဝဲဒၣ် ယအိၣ်တၢ်လီၢ်တတီၤအံၤနီၤ, ပှၤမၤနၢၤအီၣ်ဃီၣ်ယၤကိၢ်ကိၢ်န့ၣ်ဒီး ပှၤယတအဲၣ်ဒိးအိၣ်ဖဲအံၤလၢၤဘၣ်. ဖဲန့ၣ်လီၤန့ၣ် အဝဲတဲအီၣ်တၢ်ကန့ၣ်တကၠိၢ်ဖိလီၤန့ၣ် အဟဲဒီး အဝဲဖုသးပှၢ်တဂၤ ဟဲဒီးဖုသးပှၢ်တဂၤလီၤ. ဖုသးပှၢ်န့ၣ် ဟဲဟဲလီၤဆ့ၣ်နီၤထုးယဲ တဲဝဲဒၣ် တမ့ၢ်ဘၣ် အဝဲဖုသီခါဧၢ တဲဝဲဒၣ်, တၢ်မုၣ်ပိာ်မုၣ်ဖိတဂၤအိၣ်ဝဲဖဲတၢ်လီၢ်အဝဲအံၤန့ၣ် အဝဲ မ့ၢ်ပှၤတဂၤလၢ အတအိၣ်မူဝဲဒၣ်ဘၣ်ဝဲဒၣ် အဝဲဒူပူၤသဝီပူၤ အတၢ်ပာ်သူၣ်ပာ်သးဘၣ်မးနီၤ. အခိၣ်ဃိန့ၣ်ဒီး တဘၣ်ဝဲဒၣ်နတၢ်ပာ်သူၣ်ပာ်သးဘၣ် အတဒူသဝီအတၢ်သိၣ်တၢ်သီဘၣ်အခိၣ်ဃိဒီး ကဲသိးဟးမၤကြီသးဒီး တဂ့ၤတဘၣ်ဘၣ်ယါန့ၣ်ဒီး အဝဲဘၣ်တၢ်နီၤဟးထီၣ်လၢသဝီပူၤမးနီၤ. အခိၣ်ဃိန့ၣ်ဒီး ခဲအံၤဒုး အဝဲကဘၣ်က့ၤစံးစၢ်က့ၤ ကဘၣ်က့ၤအၢၣ်လီၤအီလီၤက့ၤသးမး. မ့ၢ်ဧါ. ဖဲန့ၣ်ဘျီဒီး တကၠိၢ်ဖိဘျီန့ၣ်လီၤဒီး သီခါကွၢ်ဝဲဒၣ်နသုဝဲအံၤ သး ဟဲဖဲဖဲသးတထံၣ်ဒူတၢ်ထံၣ်သဝီနီတဖျၢၣ်ဘၣ် သုမ့ၢ်ပှၤကညီဖဲလဲၣ်. တဲဝဲဒၣ်ပဝဲသ့ၣ်ဒုး မ့ၢ်ဘၣ်တဲလိၤလိၤဒုး ဖုသးပှၢ်တဲထီၣ် ပတမ့ၢ်ပှၤဒူလၢၢ်ခိၣ်ဖိဘၣ်. ပမ့ၢ်ဝဲဒၣ်ပှၤပျုၤဖိလီၤ. အခိၣ်ဃိန့ၣ်ဒီး ပအိၣ်ဖဲဖဲအံၤယံာ်လံ ပလဲၤတဘၣ်က့ၤတဘၣ်ဘၣ်. အခိၣ်ဃိဒီးပဟဲကွၢ်ဝဲဒၣ်နအိၣ်ဖဲဖဲအံၤဒုး ပဖဲနဟဲဒုး ပထံၣ်နၤ, နအိၣ်နစိနဃူနဂဲၤဒုး ပထံၣ်နၤ, ဘၣ်ဆၣ်သနာ်က့ဒီး ပဆိကမိၣ်နကအိၣ်ဖဲဖးယံာ်ညါ, လၢတနၤန့ၣ်တနံၤန့ၣ် နၤဒီး နနဲၣ်ဖိ သုတဲထီၣ်လၢဆူမဲာ်ညါဒီး သုကလဲၤလၢညါဒံးနီၤ ဆူမဲာ်ညါတသီန့ၣ် ဒီးသုကလဲၤလၢညါဒံးဒုး တချုးသုလဲၤဒံးဘၣ်ခါဒုး ပလိၣ်ဘၣ်စ့ၢ်ကီးလၢသုကနဲၣ်န့ၢ်ပကျဲ, ပလိၣ်ဘၣ်စ့ၢ်ကီးလၢသုကရဲၣ်န့ၢ်ပထံဒီးသုက အဝဲယံၤစဲန့ၢ်ပှၤက့မး. မ့ၢ်ဧါ, ဖဲန့ၣ်အဝဲသ့ၣ်တဲဒၣ်ကၠိၢ်ဖိလီၤဒီး ကဲသိးကလံၤန့ၣ်ဟဲအူထီၣ်လီၤဒီး အဝဲသ့ၣ် မၤကဲၤလီၤဝဲမ့ၣ်အူတပူန့ၣ် အခုၣ်တဝံၤအီၤဘျီဒီး ပှၤကၠိၣ်န့ၣ်လီၤမၢ်ဟဲခုၣ်ဘၣ်. ဖဲန့ၣ်သီခါဒီးသ့ၣ်ညါဝဲဒီး ဖဲန့ၣ်ဘျီဒီးသီခါဒီးအဝဲ အနဲၣ်ဖိန့ၣ်ဒုး စးထီၣ်ဘါန့ၢ်ဝဲဒၣ်ပှၤတကၠူၣ်န့ၣ်အတၢ်လံ, ဘါန့ၢ်ဝဲပှၤတကၠူၣ်န့ၣ်လီၤ ရဲၣ်န့ၢ်ဝဲအထံနီၤ, ရဲၣ်န့ၢ်ဝဲအထံလီၤဒီး ဃ့ထူကဖၣ်သၣ်ကမဲာ်ဝဲလီၤဒီး တကၠူၣ်ဖိန့ၣ်နီၤ, တၢ်ကလုၢ်သီၣ်ထီၣ် တၢ်ဘျုး, သီခါတၢ်ဘျုးနီၤ, လီၤခံလီၤ ခိၣ်တိၢ်န့ၣ်သီၣ်ထီၣ်ဝဲသးဒူ သးဒူ သးဒူ သးဒူနီၤန့ၣ်, အဝဲလၢလီၢ်ခံန့ၣ် တၢ်ဘျုး သီခါတဖျၢၣ်လီၤနီၤ သီၣ်ထီၣ်ခံနီၤ, ကဒၢကဒၢန့ၣ်လီၤဒီး သးဒူဝဲဝံၤအလီၢ်ခံလီၤဒီး အဝဲတဲက့ၤဝဲတၢ်ဘျုးတဖျၢၣ်အံၤ ဖဲန့ၣ်ဘျီဒီး အဝဲ တၢ်ကလုၢ်သီၣ်လီၤမၢ်လီၤဒီး သီခါသ့ၣ်ညါဝဲ အခိၣ်ဃိန့ၣ်လီၤ, ဒီးတၢ်လၢပကဲထီၣ်ပှၤဒူလၢခိၣ်ဖိအံၤ သီခါတဲဘၣ်က့ၤဝဲဒၣ် အနဲၣ်ဖိန့ၣ် ပကဘၣ်အိၣ်မူဘၣ်ဝဲဒၣ် ပှၤလၢခိၣ်ပခိၣ်ပဃၢၤယ့ၤ အိၣ်မူလီၤဘၣ်လီၤဖီဒ့ယ့ၤ, အခိၣ်ဃိဒီးတၢ်လၢ တၢ်အိၣ်မူတဘၣ်လီၤဖီဒ့လိာ်သးဘၣ်န့ၣ် ကဲထီၣ်ဝဲဒၣ်တၢ်တဂ့ၤတဝါလီၤ ကဲထီၣ်တၢ်မၤတလံၣ်တပျၢ်လိာ်သးအိၣ်လီၤ. အဃိဒီးလၢတၢ်ကၢတံၢ်လိာ်သးတၢ်ကမၣ်မ့ၢ်အိၣ် ဒီးတၢ်သူၣ်တမံသးတမုာ်လိာ်သးဘၣ် မ့ၢ်အိၣ်လီၤန့ၣ် ပလဲၤတတုၤက့ၤတဖျိလၢၤဘၣ်. အခိၣ်ဃိန့ၣ် ဒီးလၢ သီခါ ဒီး အနဲၣ်ဖိခံဂၤဒီး အဝဲ ဘူၣ်ဘါန့ၢ်ပှၤတၢ်ဝံၤဘျီန့ၣ်ဘျီဒီး အဝဲ နုာ်လီၤသကိးတဂၤလၢ အဝဲလီၢ်မံခိၣ်ဒီးစူၣ်လိာ်သးဘျၢယုၢ် တၢ်လၢသီခါသ့ၣ်မတၤန့ၣ် မံဘျၢက့ၤမးနီၤ. ဖဲန့ၣ်ဘျီ အဝဲသ့ၣ်စူၣ်လီၤက့ၤသးလီၤဒီးမံနီၤ အဝဲသ့ၣ်မံလီၤဒီးကၠိဖိမုၢ်ဝါ မုၢ်ဝါထီၣ်ဘျီဒီး ဂဲၤဆၢထၢၣ်ကတဲာ်ကတီၤသးဘျီဒီး အဝဲအတၢ်လီၢ်တၢ်ကျဲန့ၣ် ဃိလီၤက့ၤဝဲ မၤလီၤပှံၤလီၤပှီၢ်က့ၤဝဲဘျီဒီး ဖဲန့ၣ်စံးဘျုးစံးဖှိၣ်က့ၤဝဲ ပှၢ်က့ၤကၢ်မတၤဒုက့ၤကၢ်ဘျီဒီး အဝဲသ့ၣ် ဝံၤထီၣ်ဒီးအထၢၣ်ဖိမီၤဖိဒီးတၢ်ဘိၣ်တၢ်စဲးလီၤဒီး စဲးလဲၤဒီးဆူညါဒီးနီၤ ဖဲန့ၣ် အဝဲသ့ၣ်လဲၤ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 လီၤ လဲၤတုၤဝဲဒၣ်လၢ တၢ်လီၢ်တတီၤက့ၤနီၤ ပၢၢ်က့ၤမးတၢ်လီၢ်တတီၤန့ၣ် အိၣ်ဝဲဒၣ်ဒီး အဝဲကမါဖိတဘ့ၣ်က့ၤနီၤ အိၣ်ဝဲဒၣ်ဒီး ကဲသိး ကမါယၤန့ၣ် လၢသံၣ်ပူၤပှၢ်ပူၤန့ၣ် က့ၤသ့ၣ်ကမါအိၣ်လီၤမးနီၤ အဝဲသ့ၣ်လဲၤန့ၢ်ဝဲတၢ်လီၢ်တတီၤန့ၣ် အဝဲ န့ၢ်လၢသ့ၣ်ဒိၣ်ဝၣ်ထီအကဒုလၤဃီဒီး အိၣ်တၢ်ခုၣ်ယံၤနီၤ ဖဲန့ၣ်အကပၤန့ၣ် အိၣ်ဒီးကမါတဘ့ၣ်နီၤ ဖဲန့ၣ် သီခါဒုးတဲအီၤလၢပှၤ ဘၣ်ဒီးဒုး အဝဲနဲၣ်ဖိ တဲဝဲဒၣ် ယၤဒုးယဟးကကဲဒၣ်ယထဲအံၤလီၤအဒုး ပှၤတၢ်ဘၣ်ယၤဘၣ်မုာ်အါလဲၣ်လဲၣ် တဲဝဲဒၣ် ယကအိၣ်ဘှံးအိၣ်သါညီဖဲဖဲအံၤလီၤအဒုး တဲဝဲဒၣ် ဒီးအနဲၣ်ဖိတဲဒီး ပှၤဖဲဖုသီခါအဲၣ်ဒိး အိၣ်ဘှံးအိၣ်သါန့ၣ်မ့ၢ်ဧါ ဖဲန့ၣ်ဘျီဒီး ဖုသီခါ ပာ်လီၤဝဲအထၢၣ်အမီၤလီၤဒီး ဖဲန့ၣ် အနဲၣ်ဖိတပၤန့ၣ် လူၤကျီန့ၢ်သ့ၣ် လူၤကျီန့ၢ်ဝၣ်ဒီး မၤပျံၤမၤပျီက့ၤဝဲဘျီဒီး တ့ထီၣ်န့ၢ်ဝဲအလီၢ်အကျဲတစဲးတမှဲးလီၤဒီး ကဲတၢ်ကဲဒီး တၢ်အိၣ်တၢ်ဆိးအလီၢ်တစဲးဖိတက့ၢ်နီၤ ဖဲန့ၣ် ဝဲ ဖဲန့ၣ်သီခါအလီၢ်တတ့န့ၢ်ဝဲကၠၢ်ကၠၢ်နးနးက့ၤနီၤ ဖဲန့ၣ်ဘျီဒီး တၢ်တၢ်သီဒုးမၤဝဲတဂ့ၤအါဘၣ်လၢလီၢ်ခံတနံၤန့ၣ် မၤဝဲဂ့ၤဒီးမူးမူးနီၤနီၤ အဝဲဒုးထီၣ်န့ၢ်ဝဲဒီးအခိၣ်သဲးမူးမူးနီၤနီၤ ဘျီန့ၣ်လၢသီခါဒီးအီၤခံဂၤန့ၣ် စးထီၣ်ဘူၣ်တၢ်ဘါတၢ်ဒီး ဖဲန့ၣ်လီၤဒီး စးထီၣ်အဝဲအါထံၣ်အါထိးရိးဝဲဒၣ်တၢ် ကစၢ်ယွၤအဝဲအလံၤန့ၣ်နီၤ ကဲသိးလံာ်တၢ်အူတၢ်ပီတဘ့ၣ်န့ၣ် သ့ၣ်မတၤနီၤ တၢ်ကၤထးတဘ့ၣ်န့ၣ် ရိးထီၣ်ဝဲ ရိးထီၣ်ဝဲတဆၢဝံၤတဆၢ တကဘျံးဝံၤတကဘျံး တကဘျံးဝံၤတကဘျံးနီၤ ဖဲဖဲန့ၣ်လီၤဒီးပှၤအိၣ်ဝဲဖဲန့ၣ် ဘၣ်တဲလၢအဖုၣ်န့ၣ် ယံာ်ဝဲဒၣ်တဘျုးနံၤတဘျုးသီက့ၤနီၤ ဖဲန့ၣ် ယံာ်ဝဲတဘျုးနံၤတဘျုးသီက့ၤဘျီဒီး ပှၤဖဲန့ၣ် အဝဲအိၣ်န့ၣ်တကၠိ လၢအဝဲသ့ၣ်ကဘါတၢ်အိၣ်တဟါလီၤန့ၣ်နၤ ပှၤ အိၣ်ဒီးတကၠိဖိဒီးန့ၣ် ပှၤပှၤကညီတဂၤဟဲကံၣ်ညါ ဒိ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  တီၤလီၤသီခါမဲာ် သီခါ ဒီးအဝဲနဲၣ်ဖိအမဲာ်ညါန့ၣ် လီၤဃံညါပူၤနီၤ လီၤဃံညါပူၤလီၤဒီး ပှၤသီခါဒီး အဝဲ နဲၣ်ဖိခံဂၤန့ၣ် ကၠီၣ်ထီၣ်ပမဲာ်ထံ ပှၤဝဲထံၣ်ဘၣ်ဒီး အခိၣ်သၣ်ဃံတအိၣ်ဒီး အခိၣ်သၣ်ဃံတအိၣ်လီၤ အဝဲ အခိၣ်သၣ်ဃံတအိၣ်ဘၣ် အတဲတၢ်သီၣ်နၤ အတဲအသီၣ်န့ၣ် အကလုၢ်သီၣ်ဖဲလဲၣ်တဲဘၣ် တကၠိဖိလီၤန့ၣ်ဒီး အခိၣ်သၣ်ဃံန့ၣ် ဟဲလီၤတဲာ်ပှၤခီၣ်ထံးန့ၣ်ပူၤဖဲန့ၣ် ခိၣ်သၣ်ဃံလီၤတဲာ်ပှၤခီၣ်ထံးပူၤလီၤဒီး အဝဲ ဖီၣ်ထီၣ်ခိၣ်သၣ်ဃံန့ၣ် အဝဲ ထီကဲဘုးဝဲထုး ထီကဲဘုးလီၤ အဝဲတဲဖုသီခါဧၢ တဲဝဲဒၣ် ယလိၣ်ဘၣ်နတၢ်မၤစၢၤ တဲဝဲဒၣ် ဒီးဖုသီခါတဲဝဲဒၣ် ဒီးတကးဧၢ တဲဝဲဒၣ် နလိၣ်ဘၣ်ယတၢ်မၤစၢၤတၢ်မနုၤလဲၣ် မ့ၢ်ယမၤစၢၤနၤကသ့မနုၤလဲၣ် တဲဝဲဒၣ်တမ့ၢ်တၢ်အဂၤလီၤတိၢ်လီၤဆီတအိၣ်ဘၣ် ဖုသီခါတဲဝဲဒၣ် တၢ်လၢယၤတဂၤအံၤ တဲဝဲဒၣ် ယလဲၤအီၣ်ဟုၣ်အီၣ်ဘျၣ်ဘၣ်ပှၤတၢ်ဒီး ပှၤတကၠူၣ်န့ၣ်ဒီး ကသိၣ်ယၤသီယၤအဂၤတအိၣ်ဘၣ်. အဝဲ ဒီတိာ်ဝဲယခိၣ်သၣ်ဃံသွါ တဲဝဲ ဒီတိာ်ဝဲယကိာ်ဘိခိၣ်သၣ်ဃံလီၤ တဲဝဲန့ၣ် တဲဝဲဒၣ်. အဃိန့ၣ်ယၤဒုး ပှၤမၤဘူၣ်မၤဘါယၤတအိၣ်ဘၣ် အဃိန့ၣ် ယဘၣ်အိၣ်ဖဲဖဲပှၢ်တဘ့ၣ်အပူၤအံၤဖးယံာ်လံ တဲဝဲဒၣ်. ပှၤယထံၣ်လၢနဟဲဒီးယသးခုဒိၣ်မး တဲဒၣ် အဃိန့ၣ်ဒီး နသးမ့ၢ်အိၣ်ဒီး နယံာ်စဲန့ၣ်ကွၢ်ယၤထံၣ်မး. ဖဲန့ၣ်ဖုသီခါ အဝဲ ကွၢ်လီၤဝဲဒီး အၢၣ်လီၤဝဲန့ၣ် အၢၣ်လီၤဝဲဘျီဒီး တကၠိဖိ ပှၤတဂၤန့ၣ်လီၤမၢ်ပ့ၤ ပှၤတဂၤန့ၣ် လီၤမၢ်ဘျီ ဖုသီခါန့ၣ်ယံာ်စဲဒီးလံ. ဖုသီခါန့ၣ်ဃ့ဘါထုကဖၣ်လီၤဒီး ရိန့ၢ်ဝဲယံာ်စဲန့ၢ်ဝဲအီၤဘျီဒီး တကၠိဖိတၢ်ကလုၢ်န့ၣ်သီၣ်လီၤန့ၣ် သးဒူၣ် သးဒူၣ် သးဒူၣ်ဖဲ ဘျီန့ၣ်ဘျီဒီး ကၠိဖိတလီၤမၢ်ကလုၢ် သၢထံၣ်ဝံၤဘျီဒီး တနၢ်ဟူလၢၤ နၢ်ဟူလၢၤဘၣ်ဘျီဒီး ဖုသီခါသ့ၣ်ညါဝဲတၢ်လၢဝံၤလံနီၤ ဖဲန့ၣ်လီၤဒီး ဆိကမိၣ်ဒီးက့ၤဝဲဘၣ်လံဖဲန့ၣ် ဖဲန့ၣ်ဘျီ ဖုသီခါန့ၣ် ဘၣ်တဲလၢအဖုၣ်န့ၣ် အိၣ်တယံာ်တမီၢ်လီၤန့ၣ် ပှၤကဲသိးတၢ်ဘၣ်အီၤတၢ်မုာ်အါမးနီၤ ကဲသိးတၢ်ဆိးက့ထီၣ်ဃီ ဘျီဒီးပှၤဝဲတူၢ်ဘၣ်ဝဲဒၣ်ဘျီဒီး အဝဲ မ့မ့ၢ်လၢ နဲၣ်ဖိတပၤန့ၣ် ဒုးအဝဲဒုးအီၣ်ဝဲအီၤကသံၣ်ကသီသ့ၣ်မ့ၢ်ဂ့ၤ ကဲသိးသ့ၣ်ညါဝဲသ့ၣ်ဘ့ၣ်ဝဲဘ့ၣ်သ့ၣ်ဃံဝဲဃံသ့ၣ်ကဲဝဲကဲလီၤဒီး လူၤကျီန့ၢ်ဝဲဘျီဒီး ဟဲက့ၤဖီဒုးချီဒုးအီဝဲ ဘၣ်ဆၣ်မၤဝဲတန့ၢ်လၢၤဘၣ် မၤဝဲတန့ၢ်လၢၤဘၣ်ဘျီဒီး တကၠိဖိန့ၣ် သီခါဒုးတဲဝဲဒၣ် ဘၣ်ဒီးဒုးအဝဲ နဲၣ်ဖိ နၤဒီးယၤဒုးယံာ်စဲးကကိးဖဲဖဲအံၤလီၤ တဲဝဲဒၣ် နၤဒီးယၤဒုးဘၣ်ဒီးဒုး ပတၢ်ထံၣ်လိာ်သး ပတၢ်လဲၤသကိးက့ၤသကိး ဒီးပတၢ်ဘူၣ်ချံဒုး ကကတၢၢ်ဝဲဖဲအံၤလီၤ. ဖဲန့ၣ်ဘျီန့ၣ် အဝဲနဲၣ်ဖိတပၤန့ၣ် နၢ်ဟူလီၤအသးကးထီၣ်အမဲာ်ထံလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲကတဲထီၣ်ဖျဲးဝဲလၢဖုသီခါ တၢ်ကတိၤဒီးထီၣ်ဖျဲးဝဲဘၣ်. ဖဲန့ၣ် အဝဲတဲဝဲသးဒူၣ် သးဒူၣ် သးဒူၣ်နီၤ အဝဲကဲထီၣ်သးဒူၣ်ဒုးကတဲဝဲကဲသိးဆီၣ်ထွဲဝဲလီၤမးမး ဖဲန့ၣ်ဘျီ အဝဲ ဖုသီခါဝဲန့ၣ် အိၣ်တယံာ်တမီၢ်ဘျီဒီး ဖဲန့ၣ်ကၠိဖိန့ၣ် ဖုသီခါန့ၣ် အတၢ်သးလၢာ် အတၢ်သးလၢာ်ဘျီဒီး အဝဲနဲၣ်ဖိတပၤဒုးကွၢ်လၢအဝဲဒီး တၢ်သးလၢာ်လံဘျီဒီး အဝဲတအိၣ်ဘူးဒီးပှၤခူ တအိၣ်ဘူးဒီးပှၤကညီနီတဂၤဂၤကဲဘၣ်. ဘၣ်ဆၣ်သနာ်က့ဖဲလၢဖုသီခါန့ၣ် အဝဲတပျးဒီးမူဒံးဘၣ် အဆၢကတီၢ်န့ၣ်ဒုး ဖုသီခါန့ၣ် အဝဲထုးထီၣ်ဝဲအလံၤတဘ့ၣ်န့ၣ်န့ၣ် အဝဲဟ့ၣ်လီၤအးလီၤက့ၤဝဲဒၣ်လၢ နဲၣ်ဖိတပၤန့ၣ်အစုပူၤန့ၣ် အဟ့ၣ်လီၤအးလီၤက့ၤလၢနဲၣ်ဖိတပၤန့ၣ်အစုပူၤဘျီ အဝဲ နဲၣ်ဖိတပၤန့ၣ် ဖီၣ်ထီၣ်ဝဲဖုသီခါအလံၤဘျီဒီး ဖုသီခါအစုန့ၣ် ဖုသီခါန့ၣ်သးလၢာ်ဖဲန့ၣ်နီၤ ဖုသီခါအသးလၢာ်ဘျီဒီး နဲၣ်ဖိကွၢ်လီၤဝဲဒီးတၢ်တအိၣ်ဘူးဒီးပှၤခူ တအိၣ်ဘူးဒီးပှၤကညီန့ၣ်လၢသ့ၣ်ပူၤပှၢ်ပူၤယဲဒုး တၢ်ခဲလၢာ်ဒုးကဘၣ်ယမူလံဒါလီၤ. ဘၣ်ဆၣ်သနာ်က့မၤဝဲလၢအဂ့ၤကတၢၢ်နီၤ ဖဲဖဲန့ၣ်ဘျီန့ၣ်ဒုး အဝဲကၠီထီၣ်ဝဲ ဒီးအဃဲၤဖိန့ၣ် လဲၤကျီဝဲန့ၢ်ဝဲဒၣ်သ့ၣ်ခိၣ်စူဝၣ်ခိၣ်စူသ့ၣ်မတၤ ဘျီန့ၣ်ဘျီဒုး မ့ၢ်ဘၣ်တဲဒုး လဲၤကုၢ်ဃိထီၣ်က့ၤဝဲဒၣ် တ့ထီၣ်န့ၢ်ဝဲအလီၢ်အကျဲဝဲကုၢ်ဃိဝဲဒၣ်ဖုသီခါန့ၣ် အဝဲကုၢ်ဃိဝဲဖုသီခါလၢသ့ၣ်ပူၤပှၢ်ပူၤယၤန့ၣ် ကုၢ်ဃိဝဲ ကုၢ်ဃိဝဲဘျီဒီးအဝံၤဘျီဒီး မ့ၢ်ဘၣ်တဲလၢအဖုၣ်ဒီးတၢ်ခဲလၢာ်ဝံၤဝဲတဲာ်ဝဲန့ၣ် တၢ်ခဲလၢာ်ဝံၤဝဲတဲာ်ဝဲဘျီဒုး အဝဲဒုးတက့ၤတၢ်လီၢ်ခံလၢၤဘၣ် ကစဲးလဲၤဆူညါကွ့ၢ်ကွ့ၢ်လီၤနီၤ ပှၢ်ဖဲန့ၣ်ဘျီဒုး အဝဲဘူၣ်န့ၢ်ဘါန့ၢ်ဖုသီခါတၢ်ဝံၤခဲလၢာ်ခဲဆ့ဝံၤဘျီဒုး အဝဲတအိၣ်လၢတၢ်လီၢ်ဖဲန့ၣ်ဘၣ် ဘၣ်ဆၣ်န့ၣ် အဝဲကဟးလၢပှၢ်တဘ့ၣ်န့ၣ်လီၤ ဟးလီၤ အဝဲဟး ပှၢ်ဝဲဟးဟးဟးဘျီန့ၣ်ဒုး ဝဲလဲၤဒၣ်ဝဲတဂၤန့ၣ် ထီၣ်ကစၢၢ်လီၤကလိၣ်လဲၤဘၣ်သံၣ်ပူၤပှၢ်ပူၤ ပှၢ်တၢ်တၢတတီၤန့ၣ်ဒုး ပှၢ်ဝဲလဲၤဘၣ်ဝဲတၢ်လီၢ်တတီၤန့ၣ်ဒုးဂ့ၤဒီးက့နၤ ပှၢ်ဝဲလဲၤဘၣ်ဝဲဒၣ်လၢ အဝဲ ကစၢၢ်တၢ်လီၢ်တတီၤန့ၣ် အဝဲ ကွၢ်ဝဲဒၣ်န့ၣ်အိၣ်ဒီးထံကျိတဘိန့ၣ်နီၤ ဝဲဒၣ်ထံကျိတဘိန့ၣ် စကံမး ဘၣ်ဆၣ်သနာ်က့န့ၣ် ကဲသိးဂီၤဂီၤသီသီန့ၣ် ထံကျိဝဲန့ၣ် နကွၢ်တလီၤဂာ်ထံကျိဘၣ်နီၤ ဒီးနကွၢ်န့ၣ်လီၤဂာ်ကဲသိးတၢ်ပၢၤခိၣ်န့ၣ်န့ၣ် အဝဲလဲၤလဲၤလီၤ အဝဲခီလီၤဘၣ်လၢထံ တၢ်ခါထံဘၢနီၤ အဝဲခီလီၤဘၣ်ဘျီ ဆိကမိၣ်ကွၢ်လီၤ တဖဲအံၤထံအိၣ် ကွၢ်လီၤတၢ်ကပိာ်ကပၤဖဲန့ၣ်ဒုးဒီး သ့ၣ်ထူၣ်ဝၣ်ထူၣ်ခုၣ်ဒီးက့နီၤ ထံလီၤဆူဒီးလၢ လၢကပၤလ့ကပၤကၠိန့ၣ် ကွၢ်ထီၣ်ဝဲဒီး ပှၢ်ဂ့ၤဒီးက့နီၤ ဖဲန့ၣ် ပှၢ်ကွၢ်ဒုး တၢ်လီၢ်အံၤဒုးအိၣ်ပၠးဒီးချၢၣ်တခိၣ်ခံခိၣ် ဒုးလၢ်ဒုး ပှၤဘၣ်မၤဖဲဒၣ်ယၤသု နီၤဖဲန့ၣ် ဖဲန့ၣ်န့ၣ် မ့ၢ်ဘၣ်ကွၢ်လၢအကပိာ်ကပၤလီၤန့ၣ်ဒုး ပှၤဟံၣ်ပှၤဃီဒီးပှၤန့ၣ်တအိၣ်နီတဂၤဂၤက့ဘၣ် ဘၣ်ဆၣ်သနာ်က့ဟီဒီး ဝဲအိၣ်ဝဲဒၣ်တဂၤလီၤ. အိၣ်ဝဲဒၣ်တဂၤနာ်က့ဒီးအသးဆူလီၤ. ဖဲန့ၣ်ဆိကမိၣ်ဝဲဒုး ဒ်သိးဖုသီခါ အဝဲတီထွဲဝဲဒုး အဝဲဒ်သိးကစၢ်ကျီၢ်တီထွဲဝဲဒ် ကမၤတုၤလၢကဲထီၣ်ထံၣ်နီၤ. တၢ်နာ်က့ဝဲ အဝဲ ဖဲန့ၣ် အဝဲ ပာ်လီၤအသးလီၤဒီး အဝဲကျီပျီဝဲတၢ်လီၢ်ဝဲန့ၣ်နီၤ, မၤပျီဝဲ ခွဲးပျီဝဲ လဲၤကျီန့ၢ်ဝဲဒၣ်သ့ၣ်ဒ့ဝၣ်ဒ့ဧါ မတၤဒ်လဲၣ် သ့ၣ်ထူဖိဝၣ်ထူဖိသ့ၣ်မတၤ ဟးက့ၤတ့ထီၣ်န့ၢ်ဝဲအလီၢ်အကျဲတစဲးတမှဲၤ ဘၣ်ဂီၢ်ဒုးထီၣ်န့ၢ်ဝဲအခိၣ်ဒိးသ့ၣ်မတၤဒုး ပှၤ ဖဲလၢအဝဲကဒွဲၣ်ထီၣ်ပနဲမ့ၢ်ဂ့ၤ မတၤဒုးမ့ၢ်ဂ့ၤ ကသ့အဂီၢ်မးနီၤ. ဖဲန့ၣ်ဟးကၠီဝဲဒီးပ့ၢ်ပီၤက့ၤ, လီၤဝဲကၠီလီၤဝဲပ့ၢ်ပီၤန့ၣ်လၢပ့ၢ်ပီၤပူၤန့ၣ်, အဝဲဘူးတၢ်ဘါတၢ်ဝံၤလီၤဝဲအါထိတဂၤလီၤနီၤ. အဝဲအါထိအါထိအါထိဒီးတနၤနီၤ. ဒီးတနၤလီၤဒီးမုၢ်ဝါထီၣ်န့ၣ် အဝဲမံနီၤ, ကဲသိးမုၢ်ဘိဝါဝါတဝါန့ၣ် အဝဲမံက့ၤ အဝဲမံမံမံလီၤဒီး လၢအဝဲမံဘျဲၣ်လီၤ အဝဲပၢၢ်ထီၣ်ဘျီဒုး ဘၣ်တဲဒီး အဝဲပျၢ်မဲာ်ပျၢ်နါသဲးဝံၤဘျီဒီးဒုး ဘၣ်တဲဒုး အဝဲမံပၢၢ်ထီၣ်ဆိက့လီၤမး ယအဲၣ်ဒိးတဲန့ၣ် အဝဲ အါထိသ့ၣ်မ့ၢ်ဝံၤ အဝဲမၤဝဲမ့ၢ်ဝံၤလီၤ အဝဲက့ၤမံက့ၤမံဘျီဒီး အဝဲပၢၢ်ထီၣ် အဝဲပၢၢ်ထီၣ်လီၤဘျီဒီး ပျၢ်မဲာ်ထိမဲာ်သဲး မၤကဆှီသး မၤကဆှီ အဝဲအကိာ်ပူၤသဲးဝံၤဘျီဒီးန့ၣ် အဝဲဘူၣ်တၢ်ဘါတၢ်တီၤဒီးလံနီၤ. အဝဲဘူၣ်တၢ်ဘါတၢ်ဝံၤဘျီဒီး အဝဲအီၣ်ဒီးအစိဒီးလံ အကစၢ်တဂၤလီၤ. အဝဲအီၣ်အစိနီၤ, အီၣ်တၢ်သူၣ်အီၣ်တၢ်သးလီၤဖဲန့ၣ်. တအီၣ်တၢ်ဖံးတအီၣ်တၢ်ညၣ်ဘၣ်, နဃုအီၣ်တၢ်ဖံးတၢ်ညၣ်ဘၣ်လၢၤဘၣ်ဖဲန့ၣ်. တအီၣ်မ့ၤတအီၣ်ထံဘၣ်နီၤ. ဒီးမ့ၢ်လၢအဆၢကတီၢ်လၢအဝဲဘူၣ်တၢ်ဘါတၢ်ဝံၤဘျီန့ၣ် အကစၢ်န့ၣ်လဲၤဃုအီၣ်ဝဲတၢ်သူၣ်တၢ်သးသ့ၣ်မတၤယါန့ၣ်မး, ဟးဆှၣ်ကီတၢ်ကပိာ်ကပၤလီၤန့ၣ် တကုၢ်သၣ် မ့ၢ်တကွံမံၤသၣ်, မ့ၢ်ဝံၤဘျီဒီးတၢ်သူၣ်တၢ်သးဒုးအိၣ်ဒီဒူၣ်ညါမးနီၤ, ဘၣ်တဲန့ၣ် ဟးဒ်န့ၢ်ဝဲခါတခါတမံၤခါတမံၤ ဘျီဒီးဟးက့ၤပာ်ထီၣ်ဝဲဖဲအဃိခိၣ်န့ၣ် လီၤကစၢ်န့ၣ်အီၣ်ဂ့ၤဝဲတနီၤဖဲန့ၣ်. ဒီးဖဲန့ၣ်ဝဲအိၣ်ဖဲန့ၣ်အိၣ်ဝဲတသီခံသီလၢတနၤန့ၣ်နၤ, ပှၤလၢအဝဲအိၣ်ဝဲဒၣ်အိၣ်ဝဲတနၤန့ၣ်, အဝဲအါထိအါထိအါထိ ပှၤဘူးကတုၤဖးဖီမုၢ်ဟီန့ၣ် ကဘၣ်ဖဲအနၣ်ရံၣ် 10 တခီ ကသ့ၣ်ယါန့ၣ်မးနီၤ. ဖဲန့ၣ် ဖဲမုၢ်နၤခီန့ၣ်ဒီး တၢ်တနၤန့ၣ် ဘၣ်ဒီးလၢ လါပှဲၤပှၢ် လါကပီၤလီၤပံလံ ပံလံနီၤ. တၢ်တသ့ၣ်ဒိၣ်ဝၣ်ထီလီၤယါန့ၣ်ဘျီ တၢ်သ့ၣ်တီၣ်ဝၣ်တီၣ်သဲးယါန့ၣ်ဘျီ ပှၢ်လါနာ်က့ကဆဲးကပီၤလီၤ မုၢ်နာ်က့ဆဲးပီၤလီၤ မ့ၢ်မ့ၢ်တဖျိထဲန့ၣ်တၢ်ဘၣ်ဒီး လါနာ်က့သုတမ့ၢ်တၢ်အညီက့ဘၣ်မးနီၤ. ဖဲန့ၣ်ဘျီ တကၠိဖိန့ၣ်နီၤ, အဝဲ ပှၤကညီဟဲဝဲတဂၤနီၤ. ပှၤကညီဟဲဝဲတဂၤန့ၣ်ဒီး ပှၤဟဲကိးပသူန့ၣ်နီၤ, ဟဲကညါန့ၣ်အံၤ မၤစၢၤယၤက့ မ့ၣ်အူအီၣ်ယၤ, မၤစၢၤယၤက့ မ့ၣ်အူအီၣ်ယၤ, ပှၤတူၢ်တကဲကိးတကဲလၢၤဘၣ်. ပှၤဝဲဟဲဟဲလီၤ ဟဲကံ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  ပှၤဟဲကံဘၣ်ကိးပသူဘၣ် ကံဘၣ်ကိးပသူဘၣ်. ပှၤဟဲလီၤ ယံာ်လီၤခိၣ်တိၣ်န့ၣ် အဝဲနၢ်ဟူသီၣ်ဝဲကဒၢကဒၢယါန့ၣ်, ယံာ်လီၤဒီးတၢ်န့ၣ်သီၣ်ဘူးလီၤန့ၢ်အီၤတစဲး, ယံာ်လီၤတစဲး, ယံာ်လီၤတစဲး, ယံာ်လီၤဘူးလီၤဘူးလီၤဘူးလီၤ ပှၤဘူးထးလံဒီးနီၤ. ပှၤဖဲန့ၣ်ဘျီဒီး အနၢ်ဟူလီၤကဲတၢ်က့ၤဘၣ်အနၢ်ဝဲဒီး အဝဲကၠီထီၣ်ပှဲၤမဲာ်, အဝဲန့ၣ်ပဝဲန့ၣ် ကၠီထီၣ်ပှဲၤမဲာ်ဒ် ထံၣ်လၢပှၤကညီတဂၤမ့ၣ်အူအီၣ်ထံၣ်ကိးပသူကိးပတြီညါ. ဖဲန့ၣ်အဝဲဃ့ဝံသးစူၤက့ၤဝဲနဲၣ်ဖိန့ၣ် တဲဝဲဒၣ်သီခါဧၢ နဲၣ်, အဝဲဖုသီခါဧၢနီၤ, ဝံသးစူၤမၤစၢၤယၤထံၣ်ဘၣ်လဲၣ်နီၤ, မ့ၣ်အူအီၣ်ယၤတခါ ယတူၢ်ဘၣ်ကဲ ယကိးဘၣ်ကဲလၢာ်လဲၣ် တဲဝဲဒၣ်. ပှၤမၤစၢၤယၤက့ ကိၢ်အူကိၢ်ဖးရၤမး တဲဝဲဒၣ်. ပှၤမၤစၢၤယၤက့ ယတူၢ်တပ့ၢ်လၢၤဘၣ်. သီခါဧၢ မၤစၢၤယၤ တဲ သီခါဧၢ မၤစၢၤယၤ တဲ. ဖဲန့ၣ်ဘျီဒီး နဲၣ်ဖိဝဲန့ၣ် ကၠီထီၣ်မဲာ်လီၤဒီး ကးဝဲဒၣ်, တဲဝဲဒၣ်ဒီး တကးဖိဧၢ တဲဝဲဒၣ်, မ့ၣ်အူအီၣ်နၤမ့ၢ်ကိၢ်အူကိၢ်ဖးနကိးမ့ၢ်တကဲဘၣ်ဒီး လဲၤစံၣ်လီၤလၢထံကျါန့ၣ်ဘၣ် လဲၤဖုလီၤဖဲထံကျါန့ၣ်မး တဲဝဲဒၣ်. ဖဲန့ၣ်န့ၣ် တၢ်လၢမ့ၣ်အူအီၣ်တဂၤန့ၣ် တဲဝဲဒၣ် ယဖုယတၢ်အံၤ တဲဝဲ ယဖုလီၤလၢမ့ၣ်အူကျါဒုး လၢထံကျါဒုးတပ့ၢ်ဘၣ် တဲဝဲဒၣ်. ယမ့ၢ်ဖုလီၤထံကျါန့ၣ် အဝဲကဲၤဒိၣ်ထီၣ် ယအူအီၣ်ဒိၣ်ထီၣ် ယကိၢ်အူကိၢ်ဖးဒိၣ်ထီၣ်န့ၣ် အဝဲတလီၤပ့ၢ်ဘၣ်. ယမ့ၢ်ဖုလီၤဖဲန့ၣ် ယတူၢ်တပ့ၢ်ဘၣ် တဲ ယမ့ၢ်ထံကျါန့ၣ် ပှၤလူယၤဒီးထံစ့ၢ်ကီးန့ၣ် အတပ့ၢ်ဘၣ် အတန့ၢ်ဘၣ် တဲဝဲဒၣ်. ပှၤယဘၣ်တူၢ်ယဘၣ်ကိးတၢ်ခါအံၤ ပှၤယမၤတကဲလၢၤဘၣ် မၤစၢၤယၤမး. ဖဲန့ၣ်လီၤ အဝဲတဲလၢမၤစၢၤယၤ မၤစၢၤယၤ အဝဲနဲၣ်ဖိန့ၣ်ကးအီၤ ဒီးယဘၣ်မၤစၢၤနၤဒ်လဲၣ် ယတဲနၤဒီး မ့ၣ်အူမ့ၢ်အီၣ်နၤဒီး မ့ၢ်ကိၢ်အူကိၢ်ဖးဒီး နလဲၤဖုလီၤထံကျိပူၤဒီးထံကျါဒီး ဝဲကလီၤပ့ၤဝဲကကိၢ်ညါဝဲဒီး နတဲလၢအတကိၢ်ညါဘၣ်, နတဲလၢအကဲၤဒိၣ်ထီၣ် အကိၢ်အူကိၢ်ဖးဒိၣ်ထီၣ်ဃီဒီး ယဆိကမိၣ်တဘၣ်က့ဘၣ်မး. အဃိန့ၣ်ဃီဒီး နတတဲပျးဝဲ နတၢ်ကီတၢ်ခဲဖဲမၤစၢၤနၤကဘၣ် တဲဝဲဒၣ်. တဲဝဲဒၣ်တမ့ၢ်ဘၣ်ကါအံၤလီၤ တဲဝဲဒၣ်. သီခါဧၢ တဲဝဲဒၣ်, ဒ်အံၤလီၤနီၤ တၢ်လၢယၤတဂၤအံၤ ဖဲယအိၣ်မူလၢ ဒူလၢၢ်ခိၣ်အဆၢကတီၢ် ဖဲယကဲဒံး အဝဲ ပှၤကညီတၢ်သါဒီး တၢ်သးဒီးတၢ်ညၣ်ပာ်ဖှိၣ်သးအဆၢကတီၢ်န့ၣ် ယမ့ၢ်ပှၤတဂၤလၢဃုအီၣ်ဃးအီၣ်နီၤ တၢ်ဒိသူၣ်ဒိသးလၢ အဝဲဆၣ်ဖိကီၢ်ဖိလၢသံၣ်ပူၤပှၢ်ပူၤမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ အဖီခိၣ်န့ၣ်ဒုး တၢ်ဒိသူၣ်ဒိသးတအိၣ်ဘၣ်. တဘျီတခီၣ်န့ၣ် ယဒွဲၣ်ဝဲပှၢ်န့ၣ်နီၤ တဘျီတခီၣ်န့ၣ် ယဒွဲၣ်ဝဲပှၢ်န့ၣ် ယဃုအီၣ်တဘၣ်လီၤ ယဒွဲၣ်ဝဲပှၢ်လီၤဒီး အဝဲ မ့ၣ်အူအီၣ်ဝဲပှၢ်လီၤဒီး ပၣ်ဃုာ်ဝဲဒၣ်ဒီး တၢ်ဖိတၢ်လံၤသ့ၣ်တဖၣ်မ့ၣ်အူအီၣ်သံဝဲန့ၣ်လၢအစံၣ်တချုးလဲၤတချ့ဘၣ်သ့ၣ်တဖၣ် တကးဒံးဘၣ် တဘျီတခီၣ်န့ၣ် ထိၣ်ဖိလံၣ်ဖိတၢ်ဖိတၢ်လံၤလၢတၢ်ဖးဖီနာ်က့န့ၣ် မ့ၣ်အူအီၣ်ဝဲအသွံၤသ့ၣ်တဖၣ်န့ၣ်နီၤ. ဒီးတဘျီခီၣ်ဟဲက့ၤကဲန့ၢ်အဒံၣ်အဖိသ့ၣ်မတၤမ့ၢ်ဂ့ၤန့ၣ်ဒီး အဝဲ မ့ၣ်အူအီၣ်ဃုာ်ဒီးအဝဲသ့ၣ်န့ၣ် တဘျီတခီၣ်န့ၣ် ဆၣ်ဖိကီၢ်ဖိန့ၣ် အဝဲ ယဃိမူဒံးအီၤအိၣ်က့နီၤ အခိၣ်ဃိန့ၣ်ဒီး ကဲသိးတၢ်ဖိတၢ်လံၤလၢအဆံးသ့ၣ်တဖၣ် ယဃိမူဒံးအီၤယန့ၣ်ဒီး အဝဲဒုးအခိၣ်ဃိန့ၣ်ဒီး ခဲအံၤန့ၣ် ယဘၣ်တူၢ်က့ၤနီၤ. ပှၤတၢ်ခါအံၤဒုး ကဘၣ်မ့ၢ်လၢနၤလီၤ. မ့ၢ်လီၤ. ဖဲန့ၣ်သီခါ နဲၣ်ဖိဝဲန့ၣ်ကွၢ်လီၤက့ၤလီၤ နဲၣ်ဖိန့ၣ် ကျိးထီၣ်ဝဲအတၢ်ထုကဖၣ်တၢ်အူတၢ်ပီတကၠိဖိလီၤန့ၣ်ဒုး ပှၤမ့ၣ်အူဂၤန့ၣ်လၢအလိၤန့ၣ် လီၤပ့ၤဝံၤဆွံနၤ လီၤပ့ၤဝံၤဆွံတခီန့ၣ် ပှၤအဝဲကဲထီၣ်က့ၤလၢပှၤကညီ မုၢ်ဆ့ၣ်မုၢ်ဂီၤတဂၤလီၤ ပှၤဖျါကကနၤနၤလီၤ ဒီးအဝဲချံးလီၤခီၣ်န့ၣ် အဝဲဘါထီၣ်ဝဲဒၣ် နဲၣ်ဖိန့ၣ်လီၤ. ဖဲန့ၣ် အဝဲဃ့ၢ်သကွံၢ်ကညးဝဲနဲၣ်ဖိလၢတၢ်ကနဲၣ်န့ၢ်အီၤကျဲ ဒီးတၢ်ကဘါန့ၢ်အီၤတၢ်န့ၣ်မး မ့ၢ်နဲၣ်ဖိန့ၣ်ဒီး သ့ၣ်နီၣ်ထီၣ်ဘၣ်ဝဲသီခါတၢ်ထုကဖၣ်ယ့ၣ်နီၤ. အဝဲသ့ၣ်နီၣ်ဘၣ်က့ၤသီခါတၢ်ကတိၤလၢ သီခါကတိၤတ့ၢ်ပာ်အီၤ တၢ်လၢသံၣ်ပူၤပှၢ်ပူၤသ့ၣ်တဖၣ်အံၤဒုး လၢတထံၣ်ဒံးကျဲ က့ၤတဘၣ်ဒံးဘၣ်ဒုးကအိၣ်ဝဲ အဃိန့ၣ် ပှၤမ့ၢ်တဟဲဒီးနဲၣ်န့ၢ်အကျဲဘၣ်ဒုး ကဘၣ်အိၣ်ဝဲဒ်အံၤလီၤ. ဆိကမိၣ်ဝဲလၢတတိၤဘၣ်တၢ်ကကါအံၤဘၣ် ဒီးကဟဲဒီးဆိကမိၣ်ဝဲဒီးကအိၣ်လၢသံၣ်ပူၤပှၢ်ပူၤဒုး ကဘှံးကဘှီၣ်နီၤ ကတိၤဝဲလၢ ထိၣ်ဖိလံၣ်ဖိသ့ၣ်မတၤယါန့ၣ် မ့ၢ်ဝဲလဲၣ်နီၤ အဝဲဟဲဘျီဒီး အဝဲတိၤဘၣ်က့ၤဝဲတၢ်သ့ၣ်တဖၣ်အံၤ နီၢ်ကီၢ်ကီၢ် ကဲဒီးသီခါတဲဝဲဒၣ်တၢ်ကတိၤန့ၣ် ဖဲန့ၣ်လီၤ အဝဲဘူၣ်ဝဲဘါန့ၢ်အတၢ် ဖဲန့ၣ် အဝဲထုကဖၣ်သၣ်ကမဲာ်န့ၢ်ဝဲ အဝဲရဲၣ်န့ၢ်ဝဲအထံလီၤဒီး ဖဲန့ၣ်အဝဲနၢ်ဟူဒီးတၢ်ကတိၤဖဲအဝဲကိးထီၣ်သးဒူၣ်သးဒူၣ်သးဒူၣ် မၠးမၠး ယူဒီးမုၢ်ကဘၣ်ကိဒီး သးဒူၣ်သးဒူၣ်အဆၢကတီၢ်န့ၣ်ဒီး လၢန့ၣ်ဟီန့ၣ် ဖဲအဝဲသးဒူၣ်အဆၢကတီၢ်န့ၣ် တၢ်သးဒူၣ်ပိာ်အခံက့နၤ တၢ်သးဒူၣ်ပိာ်အခံသၢထံၣ်သးဒူၣ် သးဒူၣ်သးဒူၣ် အမၠးအမၠးအမၠးလီၤဒီး အဝဲကိးထီၣ်အမၠးအမၠးလီၤဒီး တကၠိဖိအတၢ်ကလုၢ်န့ၣ်လီၤမၢ်လီၤမၢ်လီၤဒီး အဝဲတထံၣ်ထွဲလၢၤဘၣ် ဘျီန့ၣ်ဒုးဆိကမိၣ်ဝဲဒီး ဝဲဒုးပူၤလံဧါသၢနီၤ ဖဲန့ၣ်န့ၣ်ဒီးလၢအဝဲ ထုကဖၣ်သၣ်ကမဲာ်ဝဲရဲၣ်န့ၢ်ဝဲဝံၤဘျီန့ၣ်ဒုး ဝဲ အဝဲဆိကမိၣ်လီၤက့ၤဝဲ တၢ်လၢပကဲထီၣ်ပှၤဒူလၢာ်ခိၣ်ဖိအံၤ ပကဘၣ်အိၣ်မူဒီးတၢ်ဒိသူၣ်ဒိသးက့မးနီၤ တၢ်သူၣ်လီသးသးကွံလီၤပာ်ဒီသးမီဟးတၢ်သ့ၣ်တဖၣ်န့ၣ်ဒုး တမ့ၢ်တၢ်လၢအဟ့ၣ်ပှၤလၢကူၣ်သိးဘၣ်နီၤ တမ့ၢ်ပမၤကူၣ်သိး မ့ၢ်တကဲအါကူၣ်သိးနီၤ အခိၣ်ဃိန့ၣ် ပမၤဘၣ်ကမၣ်ဘၣ်တၢ်လီၤ. အဃိန့ၣ် အဝဲကဲထီၣ်န့ၢ်ဝဲဒီး ဖဲန့ၣ်လီၤဒီး အဝဲအိၣ်ဖဲန့ၣ် အဝဲအိၣ်ဖဲန့ၣ်တသီခံသီလီၤဒီး တထံၣ်တၢ်နီတမံၤလၢၤဘၣ်လီၤဒီး အဝဲကၢထီၣ်ခံလဲၤတၢ်လီၢ်အသီတတီၤဒီး အဝဲလဲၤဝဲလၢတၢ်လီၢ်အသီတတီၤဒီး အဝဲဟးဒီး အဝဲလဲၤလၢတၢ်လီၢ်အသီတတီၤန့ၣ် အဝဲလဲၤဝဲန့ၣ် အဝဲထံၣ်ဝဲဒၣ်အဝဲ တၢ်လီၢ်တတီၤခါန့ၣ် ဂ့ၤဒီးက့နၤ တၢ်လီၢ်တတီၤန့ၣ် တၢ်လီၢ်တတီၤန့ၣ် ပှၤန့ၢ်ဝဲဒၣ်လၢသ့ၣ်ထူၣ်အါအါအကျါန့ၣ် ဘၣ်ဆၣ်သနာ်က့ဒီး အိၣ်ဒီးထံဖိဟဲလီၤယွၤစဲးရဲၣ်စဲးရဲၣ်လီၤ တအါဘၣ်နီၤ ဖဲန့ၣ် ထံကျိဖိတဘိန့ၣ် မၤသးတဒိၣ်ဘၣ်တဆံးဘၣ်န့ၣ် ဘၣ်ဆၣ်သနာ်က့စံးဂ့ၤမးနီၤ စံးဂ့ၤမးအဃိဒီး အဝဲဆိကမိၣ်ကအိၣ်ဒီးဖဲတပျၢ်ဒီး အဝဲအိၣ်ဒီးဖဲတပျၢ်ဒီး အဝဲကအိၣ်ဒီးဖဲလီၤဒုး အဝဲ ပာ်လီၤဝဲအတၢ်လီၢ်တၢ်ကျဲလီၤဒီး တ့ထီၣ်ဝဲဒီး တ့ထီၣ်ဝဲဒီးဘျီဒုး အဝဲအိၣ်ဒီးဖဲန့ၣ်နီၤ ဖဲန့ၣ်အဝဲဘူၣ်တၢ်ဝဲဘါတၢ်တသီဝံၤခံသီ လၢသၢသီ လၢမုၢ်နၤခီမုၢ်ဟါလီၤန့ၣ် ဝဲ အဝဲဘါဘၣ် အဝဲဖဲဝဲအါထိးဝဲဆၢကတီၢ်န့ၣ် တၢ်ဟဲစံၣ်နၤတူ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  ဝ့ၢ်ကိၢ်အူကိၢ်ဖးရၤမး ဝ့ၢ်ကိၢ်အူကိၢ်ဖးရၤမးဝဲ မတၤဒုးလၢနၤဝဲနၢ်ဟူလီၤနၤ ပှၢ်ယံၤလီၤတၢ်ဟဲ ခိၣ်တိန့ၣ်နၢ်ဟူဝဲကဒၢကဒၢယံၤလီၤနၤ ပှၢ်လီၤ နၢ်ဟူဝဲကဒၢကဒၢ မၤစၢၤယၤကိၢ်အူကိၢ်ဖးလီၤဒီး အဝဲအတၢ်န့ၣ်ဟဲသီၣ်ဝဲခိၣ်တိန့ၣ် အခီၣ်န့ၣ်သီၣ်ပှၤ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 လီၤဂာ်ပှၤဟးတဂၤ မ့ၢ်ဝဲလၢတကၠိဖိလၢန့ၣ် အဝဲပှၤဟဲလီၤ ဃံတဂၤပူၤဖဲအခီၣ်ထံးန့ၣ်လီၤ လီၤဘျံးလီၤဘျိးယဲန့ၣ်သုနီၤ. ဖဲန့ၣ်လီၤဒီး ပှၤဝဲကိးဒၣ်ဖုသီခါ မၤစၢၤယၤက့ၤ မၤစၢၤယၤက့ၤ ဖုသီခါတဲ. ဖဲန့ၣ်လီၤဒီး ပှၤဖဲန့ၣ် နဲၣ်ဖိဝဲန့ၣ် ကၠီထီၣ်မဲာ်တထံၣ်အီၤဒီး ထံၣ်ဝဲလၢပှၤတဂၤအံၤ လီၤဘျံးလီၤဘျိးကဲသိးထံချီဘၣ်အီၤန့ၣ် ဘၣ်ဒီးပှၤဟဲလီၤဒီး ပှၤဟဲကၠီန့ၣ် ထံချီတပၢၢ်လၢ ထံကိၢ်လိာ်တိၤနီၤ ဖဲန့ၣ်နီၤ. ထံကိၢ်လိာ်တိၤလီၤဖဲန့ၣ် ပှၤကလူၤအီၤ ပှၤကလူၤလီၤသီ ဝဲ ဖဲန့ၣ်ဖုသီခါန့ၣ် တဲအီၤနဲၣ်ဖိဝဲန့ၣ်တဲအီၤလၢ ဝံသးစူၤ ဝံသးစူၤ ဟိဟိတဲ တဘၣ်လူပှၤတဂၤတဂ့ၤနီၤ. ဒီးသုဟဲဒီးသုမၤယါယါအံၤန့ၣ် မ့ၢ်နသုတၢ်ဘၣ်ဂ့ၤဂုာ်သုတၢ်ကီတၢ်ခဲအိၣ်ယါယါလဲၣ်နီၤ, မတၤသုတၢ်ကဲထီၣ်သးလဲၣ်နီၤ. ပှၤတဲဝဲတမ့ၢ်ဘၣ် ဖုသီခါတဲဝဲဒၣ် မၤစၢၤဝဲက့ၤ တဲဝဲဒၣ်နီၤ. ဘၣ်မနုၤလဲၣ် အပှၤတကၠူၣ်အံၤဒုး အဝဲကဘၣ်မၤယါယါအံၤန့ၣ် မ့ၢ်ဝဲဒၣ်ယဂိာ်တခါအံၤလီၤမး တဲဝဲဒၣ်. အခိၣ်ဃိန့ၣ်ဒီး ခီဖျိလၢယဟဲထံၣ်ဒီးနၤအံၤန့ၣ် အဝဲ ပထံၣ်နၤအံၤဒီး ပဟဲလၢနအိၣ်လီၤ. အခိၣ်ဃိန့ၣ်ဒီး ပဘၣ်တူၢ်ဘၣ်ကီၤဘၣ်တၢ်အံၤဒုး ပဘၣ်အိၣ်ဝဲဖဲတၢ်လီၢ်ဖဲဖဲအံၤဒုးယံာ်လံနီၤ. ဘၣ်မနုၤလဲၣ်လၢအပူၤကွံာ်န့ၣ်နီၤ, အဝဲ တၢ်လၢယၤန့ၣ် တဲယအိၣ်ဖဲယအိၣ်မူလၢဒူလၢခိၣ်ခါန့ၣ် တဲဝဲဒၣ်, ယဟးဖီၣ်န့ၢ်ဒ့ၣ်ဖိညၣ်ဖိဆွဲၣ်ဖိသဒီၣ်ဖိ တဲဝဲဒၣ်, ဒီးတၢ်ဖိတၢ်လံၤဘၣ်နီၢ်နီၢ်န့ၣ် အဝဲ ယစံၣ်သံအကိးအမတၤ ယမၤသံသံသံတသံသံန့ၣ် ယဖၢလီၤဝဲဒၣ်လၢထံချီပူၤန့ၣ် တဲဝဲဒၣ်, အဝဲစံၣ်ခးမတ့လဲၣ်လိၤနီၤ သံသံတသံသံန့ၣ် ပှၤဘၣ်သံနံၣ်ဆူၣ်ဝဲဒၣ်န့ၣ်နီၤ. အခိၣ်ဃိန့ၣ်နီၤ အခဲအံၤန့ၣ် ယဲန့ၣ် ယဘၣ်ဟးက့ၤတူၢ်က့ၤအဂိာ်လီၤ. အခိၣ်ဃိန့ၣ် ယဘၣ်ဟးက့ၤတူၢ်က့ၤအဂိာ်, အဃိန့ၣ် အဝဲ ဝံသးစူၤနီၤ အဝဲနဲၣ်န့ၣ်ပကျဲဘၣ်လဲၣ်နီၤ. အခိၣ်ဃိန့ၣ်ဒီး ယဘၣ်က့ၤတူၢ်တၢ်အဂိာ်ခဲအံၤဒီး ပှၤ ယလဲၤတတုၤက့ၤတတုၤက့ၤဘၣ်နီၤ. အခိၣ်ဃိန့ၣ် ဒီးနမ့ၢ်နဲၣ်န့ၢ်ပကျဲ နမ့ၢ်ဝဲဒုး နမ့ၢ်ဆှၢန့ၢ်က့ၤပကျဲဒုးဘၣ်သ့ၣ်သ့ၣ်ဒီး ပကက့ၤဘၣ်က့ၤကျဲလၢအဂ့ၤကျဲလၢအဘၣ်လီၤဒီး ပဝဲဒုးကပူၤက့ၤအနီၤ. အခိၣ်ဃိန့ၣ် ခဲအံၤဃီဒီး ပဝဲလၢပျုၤအီၤဒီးတတုၤထီၣ်ထီၣ်ဘး, လၢခိအီၤတတုၤထီၣ်ထီၣ်ဘးနီၤ. ယၤဃီဒုးဒီး ထံချီဒီးပှၤလူယၤလဲၤလိၤသံသံတသံသံဖဲန့ၣ်နီၤ ယဘၣ်တူၢ်ယၤအံၤတဲဝဲဒၣ်. သီခါဧၢ, နဃီန့ၢ်က့ၤသရၣ်န့ၣ် နနဲၣ်ပၠးန့ၢ်ဂ့ၤပှၤထံၣ်ဘၣ်လဲၣ်. တၢ်လၢညါခါန့ၣ် တဲဝဲ ပှၤမၢပလဲၤလၢကၠီ ပလဲၤလၢဖၠါ, ပှၤမၢပလဲၤမၤဘူၣ်လဲၤမၤဘါန့ၣ် တၢ်တမုာ်ဘၣ်ပှၤဘၣ်. အခိၣ်ဃိန့ၣ် ပတနၢ်ဟူဘၣ်ထူ ပတနၢ်ဟူဘၣ်ယွၤကလုၢ်ကထါဘၣ် ပတပာ်လၢသူၣ်ကံၢ်သးလဲပူၤဘၣ်နီၤ. အခိၣ်ဃိန့ၣ် ခဲခဲအံၤန့ၣ်နီၤ ယဘၣ်တူၢ်က့ၤလၢတၢ်သ့ၣ်တဖၣ်အံၤအဂိာ်လီၤ. အခိၣ်ဃိန့ၣ်ဒီး ဝံသးစူၤယၤ တဲဝဲဒၣ်, နဲၣ်န့ၢ်ယၤကျဲအဝဲ ဃီန့ၢ်က့ၤပသရၣ်ထံၣ်မးနီၤ. ဖဲန့ၣ်အီၤဒီး ဖဲန့ၣ်ဘျီ နဲၣ်ဖိဝဲန့ၣ် တဲယၤမ့ၢ်ကန့ၣ်ဂ့ၤလံနီၤ. သုပာ်လီၤက့ၤသုတဘံၣ်တပၢၤ တသုဆ့ၣ်နီၤဖဲတဂၤတဂၤ. ဖဲန့ၣ်သီခါန့ၣ် အဝဲ တဲပၠးက့ၤအီၤတၢ်လၢပအိၣ်မူဒူလၢခိၣ်အံၤနီၤ တကူာ်တကၢ်သ့ၣ်တဲဝဲဒၣ် တၢ်တ့လီၤပာ်လီၤဝဲလၢပကအီၣ်ဘၣ် ပကအီၣ်ဘၣ်အဂီၢ်ဒုးအမ့ၢ်လီၤ တဲဝဲဒၣ်. တချုးပအီၣ်န့ၣ်နီၤ မၤသံအီၤမ့ၢ်သံနီၤ, ဒီး တချုးပမၤတမံၤမံၤန့ၣ်နီၤ ပကဘၣ်ဆိကမိၣ်မ့ၢ်ထံနီၤ. ဘၣ်မနုၤအခိၣ်ဃိလဲၣ်န့ၣ်နီၤ ခီဖျိလၢ တၢ်ခဲလၢာ်ခဲဆ့န့ၣ် ကဲဝဲ အဝဲ သဲစံၣ်သဲမဲာ်နီၤ, တၢ်ခဲလၢာ်ခဲဆ့န့ၣ် အိၣ်ဒီးအသူၣ်အသးခဲလၢာ်, လၢအလီၢ်အကျဲဒၣ်ဝဲန့ၣ် အိၣ်ဒီးအတၢ်သ့ၣ်ညါ အိၣ်ဒီးအတၢ်တူၢ်ဘၣ်စ့ၢ်ကီးလီၤ. ကဲသိးခဲအံၤန့ၣ်နီၤ နဲဒုးနတူၢ်ဘၣ်လံ, ဒီးလၢ နတတူၢ်ဘၣ်ဒံးဘၣ်အခါန့ၣ် အဝဲတူၢ်ဘၣ်စ့ၢ်ကီးလီၤ. အခိၣ်ဃိန့ၣ်နီၤ မ့ၢ်သ့မ့ၢ်ဘၣ်ဃီန့ၣ်နီၤ အဝဲဒုး သုအၢၣ်လီၤအီၣ်လီၤက့ၤသုသးဖဲဖဲအံၤဘျီန့ၣ်ဘျီဒီး ယကထုကဖၣ်သၣ်ကမဲာ်န့ၢ်သု, ဘၣ်သ့ၣ်သ့ၣ်ဒီး သုကက့ၤကျဲဘၣ်က့ၤ, မ့ၢ်ဘၣ်သ့ၣ်သ့ၣ်ဒီး သုတၢ်ဒဲးဘးကပူၤက့ၤဘျီဒီး အဝဲ နသုကက့ၤဘၣ်က့ၤလီၤ, လၢကျဲလၢအဂ့ၤလၢအဝါလီၤ. အခိၣ်ဃိန့ၣ် ဖဲဖဲအံၤန့ၣ်နီၤ ဒိကနၣ်, ဒီးဖဲန့ၣ်သုတဂၤတဂၤပျၢ်လီၤက့ၤသုသးတၢ်ကမၣ်နီၤ, တၢ်ကၢတံၢ်လိာ်သးတၢ်ကမၣ်မ့ၢ်အိၣ်သ့ၣ်သ့ၣ်မ့ၢ်ဂ့ၤန့ၣ်နီၤ ပလဲၤတတုၤက့ၤတဖျိဘၣ်နီၤ. အခိၣ်ဃိန့ၣ် ဒီး သီခါန့ၣ် ဟီန့ၢ်အီၤသရၣ်ဝံၤဘျီ သိၣ်လီၤသီၣ်လီၤအီၤဝံၤဘျီဒီး သီခါဘူၣ်ဘါန့ၢ်အတၢ်လီၢ် သီခါတဲဒီး ယမ့ၢ်ဝဲဒုးသးဒူၣ်ပိာ်ယခံနီၤ ဖဲန့ၣ်လီၤ. ဖဲန့ၣ်ဘျီန့ၣ် ဖဲသီခါ အဝဲန့ၣ်ဖိဝဲန့ၣ် ရိးန့ၢ်အီၤတၢ်ထုကဖၣ်ဒီး ပျးန့ၢ်အီၤကျဲဒီးဝံၤဘျီန့ၣ်ဘျီဒုး အဝဲရဲၣ်န့ၢ်အီၤထံဒီးဝံၤဘျီဒီး သီခါကိးသးဒူၣ် သးဒူၣ် သးဒူၣ် အမျး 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 ယူဒီးမူကၠးဘၣ်ကိဒီး သးဒူၣ် သးဒူၣ် အဝဲသ့ၣ်သးဒူၣ်ဝဲ သၢဂီၤဝံၤလီၤန့ၣ် ပှၤကၠူၣ်န့ၣ်လီၤမၢ်ညါပံကလီၤ, လီၤမၢ်ပံတထံၣ်လၢၤတထံၣ်လၢၤဘၣ်လီၤ. နဲၣ်ဖိအဝဲန့ၣ်ဒုး ဆိကမိၣ်လၢအသးပူၤဒုး အဝဲဟ့ၣ်ယၤတၢ်သိၣ်လိလီၤမး, ဟ့ၣ်ယၤတၢ်သိၣ်လိလီၤ. အခိၣ်ဃိန့ၣ်ဒီး ဒ်သိးယမၤတၢ်ဖံးတၢ်မ့ၢ်ဂ့ၤမးတမံၤဂ့ၤတမံၤဂ့ၤနီၤ, ခိၣ်ဃိန့ၣ်ဒီး အဝဲနၢ်ဟူဘၣ်ဝဲတၢ်သ့ၣ်တဖၣ်န့ၣ်လီၤဒီး အဝဲကအီၣ်တၢ်သူၣ်တၢ်သးဒုး သးတအိၣ်လၢၤဘၣ်. ဖဲဖဲန့ၣ်လီၤဒီး အဝဲစးလၢဝဲနုာ်လီၤပှၢ်ပူၤန့ၣ် ဝဲဒီးအီၣ်တၢ်သူၣ်တၢ်သးဒီး သီခါနီတဘျီ အီၣ်တၢ်သူၣ်တၢ်သၣ်လဲၤလဲၤလီၤနီၤ. ဖဲဖဲန့ၣ်န့ၣ် အဝဲဒုး အဝဲအိၣ်ဝဲဖဲန့ၣ်တကၠိၢ်ဖိတလီၢ်တတီၤန့ၣ် လီၤဒီး ဆိကမိၣ်ဝဲကပျီလီၢ်ပျီကျဲလီၤ. ဒီးအလီၢ်ခံကတၢၢ်တတီၤလီၤတဲဘၣ်ဘၣ်နီၤ. ဖဲန့ၣ်အဝဲဟးထီၣ်လီၤ အဝဲဟးထီၣ်ဝဲလဲၤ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 ဘၣ်ဝဲဒၣ်လၢ အဝဲ ပှၤဃုာ်လီၢ်လံၤပှၤတမၤဝဲလၢၤဘၣ် အိၣ်တက့ၢ်က့ၤနီၤ. ဖဲန့ၣ်နီၣ်ထီၣ်ညါခဲယုၢ်နီၤ. ဒီးဖဲန့ၣ်လၢအဃၢၤန့ၣ် အဝဲအိၣ်ဒီးကဲသိးထံကမါ ထံကမျၢၢ်သ့ၣ်မ့ၢ်ဂ့ၤ ထံကျိသ့ၣ်မ့ၢ်ဂ့ၤတဘိယ့နီၤ ထံကျိဝဲနီၤ. အိၣ်ဒီးထံကျိဒီးထံကမျၢၢ်တဖျၢၣ်ယ့ ဖဲန့ၣ် ဖဲဖဲလၢပှၤဃုာ်ပှၤဟံၣ်လီၢ်လံၤတဖျၢၣ်န့ၣ်ဒုး အဝဲအခိၣ်ဒုးဒုး မၤသးတၢ်ယံာ်ထီၣ်ဘျီဒုး လီၤပျံၤလီၤဖုး အဒါသ့ၣ်တဖၣ်န့ၣ် မၤသးကျါအီၤလံယ့နီၤ. ပှၢ်လၢအဝဲကွၢ်ဝဲဖဲအကပိာ်ကပၤန့ၣ် မၤသးတၢ်ပၢၢ်ယ့နီၤ. ဖဲန့ၣ်လီၤဒုး အဝဲဆိကမိၣ်ကအိၣ်ဝဲဖဲဖဲ တၢ်ဃၢၤလၢကအါထိးဝဲဖဲဖဲတပျၢ်လီၤနီၤ ဖဲန့ၣ်. ဒီးဖဲန့ၣ်ဒီး သ့ၣ်ဒိၣ်ဝၣ်ထီၣ်သ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ် အဒိၣ်အထီဒီးအိၣ်က့ မ့ၢ်ဝံၤဘျီဒီးသ့ၣ်ဖိဆံးဖဲအကြၢးအဘၣ်သ့ၣ်တဖၣ်ဒီးအိၣ်က့နီၤ. ဒီးမ့ၢ်ကွၢ်လၢကျဲသ့ၣ်တဖၣ်န့ၣ် ပှၤတလ့ၣ်လိၤလၢၤဘၣ်နီၤ. နီၣ်ထီၣ်ခဲဘံၣ်ခဲဘၢလၢ ဘၣ်ဆၣ်သနာ်က့န့ၣ် အဝဲ ကျဲဒုးအိၣ်ဒၣ်န့ၣ်ကွၢ်လီၤဂာ်ဝဲကဲသိးကျဲဖျါဝဲကျဲကဒၢကဒၢယါန့ၣ်နီၤ. အခိၣ်ဃိန့ၣ်ဘျီဒီး အဝဲ ဆါလီၤဝဲအစခါဖဲန့ၣ် ဆါလီၤဝဲအစခါဖဲန့ၣ်ဘျီဒီး အဝဲ ပဘၣ်တဲန့ၣ် တ့ထီၣ်ဘှီထီၣ်ဝဲဒီးဘျီဒုး အိၣ်ဝဲဖဲဖဲန့ၣ်နီၤ အဝဲဘူၣ်တၢ်ဘါတၢ်နီၤ ပှၤအိၣ်ဖဲန့ၣ် ပှဲၤအီၣ်တနွံယ့နီၤ ပှဲၤအီၣ်တနွံ အဝဲနၢ်ဟူတၢ်နီတမံၤဘၣ် ဘၣ်ဆၣ်သနာ်က့လၢ အလီၢ်ခံတနွံဝံၤ အလီၢ်ခံတနွံဖးဖီန့ၣ် ပဘၣ်တဲန့ၣ်နီၤ အသီ11 နံၤန့ၣ် ဒီးဖဲဖဲန့ၣ် ဘၣ်ဝဲဒၣ်လၢ လါသံလါဘၢန့ၣ် အိၣ်ယါတၢ်ခံးကွံာ်ဖဲနီၤ ဘၣ်ဆၣ်သနာ်က့န့ၣ် အဝဲန့ၣ်ဒုး လၢအဝဲသ့ၣ်တထူၣ်ခံထူၣ်အကဒုလၢ်န့ၣ် အဝဲတ့ထီၣ်ဝဲဒီးအလီၢ်အကျဲစဲးလီၤဒီးအဝဲဘါတၢ်နီၤ အဝဲဘါတၢ် အဝဲဘါတၢ် ဘါဘါဘါလီၤဒီး ကၠိဖိလီၤန့ၣ် အဝဲ ရိးထီၣ်ဝဲကါထါန့ၣ်နီၤ ပှၢ်အဝဲရိးထီၣ်ဝဲကါထါလီၤဒီး တကၠိဖိန့ၣ် တၢ်ဖုဖုဂၤဟဲစံၣ်တဂၤန့ၣ် ဟဲစံၣ်ညါတူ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 လီၤဒီး ပှၢ် အဝဲဒုး အဝဲဟဲစံၣ်လီၤဖဲခီၣ်ထံးန့ၣ် ပူၤလီၤဒီး ပှၢ်ဝဲတဲဖုသီခါဧၢ တဲဝဲဒၣ် သီခါဧၢ မၤစၢၤယၤက့ၤ သီခါဧၢ မၤစၢၤယၤက့ၤနီၤ ဒီးဟဲဃုာ်ဒီးတၢ်မၤစၢၤတဂၤဒီး မတၤတဂၤဒီးလၢနၤ ယမတၤကစၢ်လၢနၤ အဝဲကၠီၣ်ထီၣ်မဲာ်ကွၢ်ဒံးဘၣ်ဝဲလၢ ဖုသးပူၤ အဝဲ ဖါတံၢ် တၢ်ပှၢ်ခိၣ်ဝါထီၣ်ကယီကယီယၤန့ၣ်နီၤ ခိၣ်ဆူၣ်ဖိမတၤဒိဟဲဝါထီၣ်ဝဲကယီကယီယၤန့ၣ် ဘျီဒီးဟဲတီၤလီၤကဒွံကျိးဝဲဒီးတဲဝဲဒၣ် မၤစၢၤယၤက့ၤနီၤ ယဖိခွါတဂၤဒုး အဝဲ တၢ်တဂ့ၤတဝါဘၣ်ဖဲဖဲအံၤန့ၣ် လူၤ ခိၣ်တိၣ်န့ၣ်တဲဆိဝဲတၢ်တဂ့ၤတဝါဘၣ်ဖဲဖဲအံၤန့ၣ် အဝဲလူၤမၤဒၢၣ်လူၤဃိယၤ လူၤယၤပှီၢ်ယၤန့ၣ်လီၤ တဲဝဲဒၣ် တမတၤဒုးတဂ့ၤတဝါဖဲအံၤလၢနၤ ဖဲန့ၣ်နဲၣ်ဖိတဲအီၤ တမ့ၢ်ဘၣ် တဲဝဲန့ၣ် ဟဲပတၢ်လီၢ်ဖဲန့ၣ် ဘၣ်ဝဲဒၣ်လၢတဲပြဲၢ်ဒူကိၢ်အလီၢ်လီၤ တဲဝဲဒၣ် ဖဲအံၤန့ၣ် ပှၤ လူၤခံလူညါန့ၣ် တၢ်လီၢ်အဝဲန့ၣ် မ့ၢ်ဝဲယတၢ်လီၢ်လီၤ တဲဝဲဒၣ် ဘၣ်မနုၤအခိၣ်ဃိလဲၣ်န့ၣ် ယဟဲအိၣ်ဖဲန့ၣ် အဝဲ ယဖိခွါန့ၣ် အဝဲ မ့ၢ်ဝဲဒၣ်ပှၤတဂၤလၢအကၢၣ်သံကျူသံနီၤ, ဒီးအကၢၣ်သံကျူသံဘျီဒီး ယတဲဘၣ်အီၤလၢဖိ နတၢ်အိၣ်မူအံၤဒီး မိၢ်ဒီးမၤဒုးအီၣ်နၤ ပၢ်ဒီးမၤဒုးအီၣ်နၤန့ၣ် ဒီပုၢ်ဝဲၢ်တအိၣ်နီတဂၤက့ဘၣ်, ပအဲၣ်နၤဒိၣ်ကတၢၢ်လီၤနီၤ, ဒီးပဆိကမိၣ်သးတၢ်လၢပမၤတ့ၢ်ပာ်သ့ၣ်တဖၣ်ဒီး မုၢ်ဂီၤန့ၣ် ပကဟ့ၣ်လီၤက့ၤနၤ, တုၤမ့ၢ်နဒိၣ်အီၤဘျီဒီး နဃ့ဝံၤတခါဝံၤတခါ တခါဝံၤတခါ, နဃ့လီၤဒီးပဟ့ၣ်လီၤနၤနီၤ, ပဟ့ၣ်လီၤနၤဒီး နတမ့ၢ်ပှၤတဂၤလၢ အမၤအါထီၣ်က့ဘၣ်, မ့ၢ်ဝံၤလီၤဒီးနအီမူၤအီဘှီနသးနီၤ, တနံၤနံၤဒီးနအီဒီးသံး တနံၤခံနံၤဒီးနဟဲက့ၤ, ဒီးနဟဲက့ၤဃ့မိၢ်က့ပၢ်က့ ဟဲက့ၤသူၣ်ဂဲၤဖးကျူနီၤ, တုၤလီၤခံလီၤဒီး ပသးတဂ့ၤအါလၢၤဘၣ်ဒီး ပတဲကမၣ်အီၤက့, တဲကမၣ်လီၤဒီး အဝဲသူၣ်ပှံထီၣ်သးပှံထီၣ်လီၤဒီး အဝဲ အဲၣ်ဒိးလူၤကျီသံကျီဃိပှၤန့ၣ်နီၤ ပဒီပုၢ်ဝဲၢ်ခံဂၤလီၤဒီး အဝဲပဟဲစံၣ်ဝဲဒၣ်လၢဃုာ်ဒဲဝဲ, ပဟဲစံၣ်လၢဃုာ်ဒဲလီၤ ဟဲလူၤပှၤတုၤဝဲလၢဃုာ်ဒဲလီၤဒီး အဝဲ ကျီဝဲပှၤဒဲးဃဲန့ၣ် ကျီဝဲပှၤဒဲးဃဲဝံၤဘျီဒီး အဝဲကျီသံဝဲပှၤန့ၣ် ကျီသံဝဲပှၤဝံၤဘျီ အဝဲဆိကမိၣ်ဝဲကက့ၤဒီး အဝဲကက့ၤဘျီဒီး ကဲသိးဂုၢ်န့ၣ်အ့ၣ်သံဝဲအီၤလၢကျဲန့ၣ်နီၤ, ဂုၢ်န့ၣ်အ့ၣ်သံဝဲအီၤလီၤ. ပဝဲပဒီဖိမိၢ်ဒီဖိပၢ်သၢဂၤပသံဝဲကိးဂၤဒဲးန့ၣ် တဲဝဲဒၣ် အခိၣ်ဃိန့ၣ် အဝဲသံဘျီဒီး ပဝဲဒၣ်ဒုး ပမ့ၢ်ဘၣ်တဲဒုး အဝဲပှၤမၤဘူၣ်မၤဘါပှၤဒုး ကကနးနးနးလီၤနီၤ. ပဝဲဒုးပထံၣ်ကျဲပက့ၤကျဲဘၣ် ကကနးနးလီၤ. ဘၣ်ဆၣ်သနာ်က့ဒီး တၢ်ခ့တၢ်ခါတဘၣ်လၢအဝဲဒုးဒဲးဘၣ် အဆၢကတီၢ်ဒီး ပထံၣ်ဒံးအီၤဒံးနီၤ. ခဲအံၤဒုး ပှၤဖိခွါတဂၤဒုး ကဲထီၣ်ဝဲဒၣ်တဲပြဲၢ်ပှၤတဃာ်ဖးဒိၣ်ဖးကြံၤဖဲအံၤလီၤ. အိၣ်ဒၣ်တၢ်လီၢ်ဖဲဖဲလီၤနီၤ. အဝဲဒုး ဘၣ်တူၢ်ဝဲအဂိာ်အၢဒိၣ်မးနီၤ. ဖဲမ့ၢ်သ့မ့ၢ်ဘၣ်ဒီး နဘူၣ်နဘါန့ၢ်အီၤတၢ်ဒီး အဝဲဒုးယဲၢ်မး, နကွၢ်ကွၢ်လၢန့ၣ်တဲဝဲဒၣ်, တၢ်မဲာ်သၣ်ချံဝီၤအူ ခိၣ်သၣ်ဃံဖးဒိၣ် နီၢ်ဖးထီ စုဖိဆံးခီၣ်ဖိဆံး ဃဲၤတိၢ်ညိဖးဒိၣ်ဖးထီတဒုန့ၣ် အဝဲန့ၣ်မ့ၢ်ဝဲယဖိခွါလီၤ. ပှၤနဲဖိတဂၤကွၢ်ဒီးဝဲဒုး အစုကံၢ်ထီၣ်မးဒီးထီၣ်ညီဒီး ပှၤတဂၤန့ၣ်မး အနီၢ်ဖးဒိၣ်ဖးထီနီၤ ဖဲဖဲန့ၣ်ဘျီန့ၣ်ဒုး အဝဲ နီၢ်ဖးဒိၣ်ဖးထီဘျီဒုး ခိၣ်သၣ်ဃံဖးဒိၣ်မဲာ်ချံဝီၤအူဘျီဒုး စုဖးဒိၣ်ဖးလဲၢ်နီၤ. ဖဲန့ၣ်လီၤတဲဝဲဒၣ် ဖုသီခါဧၢ, နဘူၣ်နဘါန့ၢ်ယဖိခွါတၢ်တထံၣ်, နဘူၣ်နဘါန့ၢ်ယဖိခွါတၢ်မ့ၢ်ဝံၤဒုး ပဝဲနာ်က့ၤသ့ၣ်ဒီးပက့ၤပကျဲဒုးကဘၣ်စ့ၢ်ကီးလီၤနီၤ. အခိၣ်ဃိန့ၣ် ပသးကမံစ့ၢ်ကီးလီၤ. ခီဖျိပသးယီၤစ့အိၣ်ဘၣ်ဒံးပဖိတဂၤအဃိန့ၣ် ပလဲၤတတုၤက့ၤတတုၤနီတပူၤဘၣ် တဲဝဲဒၣ်. ဖဲန့ၣ်ဘျီဒီး ဖုသီခါန့ၣ် ကဲသိး ယၢၤထီၣ်ဝဲတၢ်ထုကဖၣ်လီၤဒီး ဃုဝဲလံာ်ကဘျံးတကဘျံးတကဘျံးပှၤ, တုၤလၢလၢအဝဲဃုဝဲလံာ်ကဘျံးလၢ ကနဲၣ်န့ၢ်ပှၤကျဲတၢ်တဂၤအံၤန့ၣ် တဲပြဲၢ်တဂၤအကျဲန့ၣ် ပှၤတၢ်ဒိၣ်တၢ်ထီယါန့ၣ် ဘၣ်မၤန့ၢ်အကျဲ အတၢ်အူတၢ်ပီတမျိုးယဲနီၤ. ဖဲန့ၣ်ကွၢ်ဝဲတကဘျံးတကဘျံးတကဘျံးလၢဝဲထံၣ်ဝဲလီၤဒီး ပှၤဖဲန့ၣ်လီၤ ဝဲဘူၣ်ဝဲဘါတၢ်လီၤဒီး ဝဲရိးထီၣ်ဝဲပှၤဖဲန့ၣ်အကလံၤအူသီၣ်ဂီၤအူနီၤ. ဖဲန့ၣ် ထိၣ်ဖိလံၣ်ဖိသ့ၣ်တဖၣ်အိၣ်ညါဘှ့ၣ်ပြံ ကလၤခဲလၢာ်ခဲဆ့နီၤ. ဖဲဖဲန့ၣ်ဘျီဒီး ပှၤ တၢ်တဒုန့ၣ် ကဟဲဝဲအီၤ ဟဲဝဲအီၤဝဲတတုၤက့ဘၣ် တၢ်အဝဲဟီဒီးဝဲကဲဝဲဒၣ်ပှၤလၢ အဝဲ မၤတၢ်ဂ့ၤတၢ်ဝါတဂၤက့မး အဃိန့ၣ် တၢ်အၢတၢ်သီန့ၣ် ကဟဲမၤနၤနာ်က့န့ၣ် တညီက့ဂီၤဘၣ်ယါန့ၣ်နီၤ. အဃိန့ၣ်ဘျီဒီး အဝဲအနီၢ်ကစၢ်ဟီဒုး ဃ့ဘု ရိးထီၣ်ဝဲတၢ်ထုကဖၣ်န့ၣ် ရိးရိးရိးဘျီဒီး ကဲသိး တကၠိၢ်ဖိလီၤန့ၣ် ပှၢ်တၢ်န့ၣ် အဝဲ ဟူဘၣ်လၢအဝဲ တၢ်ဂၤန့ၣ် အနၢ်ပူၤ တၢ်ပြဲၢ်ဒုးအနၢ်ပူၤလီၤ ပှၢ်ဒိကနၣ်ဝဲတကဲဘၣ်နၤ ပှၢ် ကထါန့ၣ်ဟူလီၤနၢ်ပူၤလီၤ ပှၢ်ဒိကနၣ်ဝဲ ကနၣ်ဝဲတကဲလီၤ ပှၢ်အနၢ်န့ၣ် ကိၢ်သွး မတၤဒုးကိၢ်သွး ဘျီန့ၣ် ပှၢ်ဝဲဂဲၤပျုၢ်ဂဲၤစးဖဲန့ၣ်ဟး ပှၢ်သ့ၣ်ပှၢ်ဝၣ်ဖဲန့ၣ် ပှၢ်သ့ၣ် သ့ၣ်တဖၣ်န့ၣ် သ့ၣ်ကူဝၣ်ကူဘၣ်ဆၣ်သနာ်က့ တဘၣ်အပၢ်ဒီးအမိၢ်တဘၣ်ဝဲဒၣ်ဒီးဖုသီခါဘၣ်နီၤ. ပှၢ်ဟးဝၣ်ဝဲဖဲန့ၣ် ဘှံး သ့ၣ်လ့ဝၣ်ဘျ့ၣ်နီၤဖဲန့ၣ်နီၤ. သနာ်က့တကၠိၢ်ဖဲန့ၣ်လီၤ ပှၢ် အဝဲ ကနၣ်တကဲလီၤယံာ်ယံာ်ဘျီန့ၣ် တၢ်အူတၢ်ပီလီၤကဲသိး ကထါလီၤနၢၤလီၤန့ၣ် ကၠိၢ်ဖိန့ၣ် အဝဲလီၤဆံး လီၤဆံး လီၤဆံး အဝဲကဲထီၣ်က့ၤပှၤကညီနီၢ်မၢတဂၤမးနီၤ. ပှၢ်ဘျီန့ၣ်ဒုး အဝဲချံးလီၤခီၣ်လီၤန့ၣ် အဝဲဘါထီၣ်က့ၤအမိၢ်, အဝဲဘါထီၣ်က့ၤဖုသီခါသ့ၣ် အဝဲဃ့သကွံၢ်ကညးက့ၤလံနီၤ. အတဲဝဲဒၣ်တၢ်ကမၣ်လၢသးမၤအံၤန့ၣ် သးသ့ၣ်ညါထွဲက့ၤလံ, အဃိခဲသးတူၢ်ဘၣ်လံ. အဃိန့ၣ်ဒီး အဝဲဖုသီခါဒီး ကဲသိးသိၣ်လီၤသီလီၤက့ၤအီၤနီၤ. ဒီးတကးဖိ တဲဝဲဒၣ် တၢ်လၢဒူလၢၢ်ခိၣ်အံၤန့ၣ်နီၤ ပတအိၣ်မူဘၣ်ခံဘျီဘၣ်, ပအိၣ်မူဘၣ်တဘျီလီၤ. ဖဲပအိၣ်မူအဆၢကတီၢ်န့ၣ် ပဘၣ်ဃးဝဲဒၣ်ဒီးတပျုၤဒီးခိၣ်ခံကပၤလၢာ်လီၤ. တဲဝဲဒၣ်အခိၣ်ဃိန့ၣ်ဒီး ဖဲလၢပမံအဆၢကတီၢ်န့ၣ် ပဘၣ်ဃးဝဲဒၣ်ဒီးပျုၤ, ဖဲလၢ ပနီၣ်ထီၣ်က့ၤသးအဆၢကတီၢ်န့ၣ် ပဘၣ်ဃးက့ၤဒၣ်ဒီးခိၣ်လီၤ. အခိၣ်ဃိန့ၣ် ဒီး ပအိၣ်မူလၢဟီၣ်ခိၣ်ချၢန့ၣ် တၢ်ပာ်လီၤန့ၢ်ဝဲဒီးမိၢ်ဒီးပၢ်, ဒီးတၢ်ပာ်လီၤန့ၢ်ဝဲပှၤဒီးတမူဒီးတကိး, တၢ်ပာ်လီၤန့ၢ်ဝဲပှၤဒီးမုၢ်ဂၤဒီးဖါတံၢ်သ့ၣ်တဖၣ် တဲဝဲ. အခိၣ်ဃိန့ၣ်နီၤ ပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်ပာ်လံာ်ပာ်ကဲ ပှၤသူၣ်က့သးပှၢ်မ့ၢ်ဂ့ၤ, ပဘၣ်ပာ်လံာ်ပာ်ကဲမိၢ်ပၢ်မ့ၢ်ဂ့ၤ တလၢလၢပကဒိၣ်ထီၣ်တဂၤန့ၣ် တၢ်လၢမိၢ်ပၢ်အလီၢ်န့ၣ်မ့ၢ်ထူကစၢ်ယွၤကစၢ်လီၤ. အခိၣ်ဃိန့ၣ်ဒီး အဝဲတၢ်လၢထူလီၢ်ယွၤလီၢ်န့ၣ်မ့ၢ်ဝဲဒၣ်မိၢ်ပၢ်လီၤ. ပှၤလၢအသိၣ်လိပှၤ လၢတၢ်ဂ့ၤတၢ်ဝါအကျဲ ပှၤလၢအဲၣ်ပှၤကွံပှၤ, ပှၤလၢဘၣ်ယိၣ်ဘၣ်ဘီတၢ်လၢပဂီၢ် န့ၣ်မ့ၢ်ဝဲဒၣ်ပမိၢ်ပပၢ်လီၤ. ပှၤလၢအပျၢ်ပတၢ်ကမၣ်န့ၣ် မ့ၢ်ဝဲဒၣ်ပမိၢ်ပပၢ်လီၤ. အခိၣ်ဃိန့ၣ် ခဲခဲအံၤဒုးနသ့ၣ်ညါလံ, ဘၣ်ဆၣ်သနာ်က့ဒီး အဝဲနတစဲးခံဒံးဘၣ်. အခိၣ်ဃိန့ၣ်ဒီး ခဲအံၤန့ၣ်ဒီး ယကနဲၣ်န့ၢ်နၤကျဲ ယကရဲၣ်န့ၢ်နၤထံ မ့ၢ်ဂ့ၤလီၤဒီးသးဒူၣ်ပိာ်ယခံ. ဖဲန့ၣ်သီခါ အဝဲန့ၣ်ပဝဲန့ၣ် ဘူၣ်ဘါန့ၢ်အတၢ်ဝံၤလီၤ ရဲၣ်န့ၢ်အီၤထံသဲးဝံၤဘျီဒီး ကိးဝဲဒၣ်သးဒူၣ်သးဒူၣ်သးဒူၣ် ယူၢ်ဒီးမူကၠၤပှၤကိဒီးဝံၤဘျီဒီး သၢထံၣ်ဝံၤဘျီဒီး တၢ်ပိာ်ခွါဖိတဂၤန့ၣ် သးဒူၣ်ပိာ်ခံဝံၤဘျီဒီးလီၤမၢ်နီၤဒီးအမိၢ်အပၢ်တစ့ၢ်ကီးလီၤမၢ်ဝဲကိးဂၤဒဲးနီၤ. ဖဲန့ၣ်စ့ၢ်ကီးန့ၣ်နီၤ အဝဲန့ၣ်ပဝဲအံၤန့ၣ်ဒုး ထံၣ်ဘၣ်ဝဲဒၣ်တၢ်ပှဲၤပှဲၤအံၤဒုး ပှၤဒီးဒုးဘၣ်လံအသုနီၤ. ဖဲန့ၣ်ဘျီန့ၣ်ဘျီဒုး တကၠိဖိန့ၣ်နီၤ အဝဲ ကဲသိးတၢ်မၤကဒါအမဲာ်ဝဲတဲဘၣ်ဘၣ်, တၢ်လီၢ်တတီၤန့ၣ် ကဲဝဲဒၣ်တဝီဖးဒိၣ်တဖျၢၣ်နီၤ. ဒီးပှၤအိၣ်ဖဲဒူပူၤတဝီပူၤသ့ၣ်တစဲးန့ၣ်နီၤ, ပှၤဘၣ်ဖံးအီၣ်မၤအီၣ်ကီကီခဲခဲနးနးကျံၤကျံၤယ့ၤနီၤ. ပှၤဒီးဒုးထံၣ်န့ၢ်အီၤတကၠိဖိဘျီန့ၣ်ဘျီဒုး တၢ်မၤကဒါက့ၤအမဲာ်ဘျီဒုး လီၤအဝဲလၢအအိၣ်ဝဲပာ်န့ၣ်မုၢ်ဝါထီၣ်နီၤ, မုၢ်ဝါထီၣ်လီၤဒီး အီၣ်ကွၢ်ဝဲထံၣ်ဝဲထဲသံးထဲပှၢ်လီၤနီၤ. အခိၣ်ဃိန့ၣ် တၢ်လီၢ်တတီၤအံၤန့ၣ်နီၤ ကဘၣ်မ့ၢ်ပှၤဒူပှၤတဝီတဖျၢၣ်ယ့ၤ ဖဲန့ၣ်, ဖဲန့ၣ်ဘျီဒီးအဝဲ ဘူၣ်ဘါန့ၢ်ဝဲတၢ်ဖဲဒူတဝီဝဲန့ၣ်အပူၤလီၤ အဝဲယံာ်စဲးန့ၢ်ဝဲဒူဖိတဝီဖိဖဲန့ၣ်သ့ၣ်တဖၣ်ဝံၤလီၤဒီး အဝဲကၢထီၣ်ခံဘျီဒီး အဝဲဃၣ်အခိၣ်လီၤဒီး အဝဲလဲၤဒီးလၢညါလဲၤလဲၤလဲၤ အဝဲက့ၤတုၤကဒါလၢအကၢ်တၢ်လီၢ်တၢ်ကျဲန့ၣ်နီၤ. ဒီးအဝဲက့ၤတုၤဒီးလၢကၢ်တၢ်လီၢ်တၢ်ကျဲလီၤဒီး အဝဲဖဲန့ၣ်လီၤဒီး အဝဲက့ၤအီၣ်ကၠီထဲးက့ၤဖဲန့ၣ်ဘျီဒီး ယံာ်ယံာ်ဘျီဒီး အဝဲပှၢ်ထီၣ်လီၤဒီးအဝဲသံနီၤ မ့ၢ်ဘၣ်တဲန့ၣ်နီၤ အဝဲပျၢ်ဒိးမူဝဲန့ၣ်နီၤ. အဝဲန့ၣ်ဘျီဒီး ပှၤလၢလဲၤဃုာ်က့ၤဃုာ်ဘၣ်ဒီးအီၤသ့ၣ်တဖၣ်န့ၣ် အဝဲတဲပျးက့ၤဝဲ ဒ်သိးတၢ်လၢအဝဲတဲပျးက့ၤဝဲသ့ၣ်တဖၣ်န့ၣ် ဒီးဘၣ်ဆၣ်သနာ်က့ဒီးအပူၤကွံာ်ဒုး ပူၤကွံာ်ဖးယံာ်ဖးထၢလံနီၤ. ဒီးပှၤတဲပျးက့ၤလၢလီၢ်ခံသ့ၣ်တဖၣ်အံၤဒုး တလဲၤသးဒ် အဝဲအဂ့ၢ်အကျိၤအအါလၢၤဘၣ် ယဆိကမိၣ်ဒုးနီၤ. အဃိန့ၣ် ပှၤဆှၢန့ၢ်ယၤ ပှၤဆှၢန့ၢ်ယၤဘျီဒီး ပှၤတဲပျးယၤဘျီဒီး ယအဲၣ်ဒိးတဲန့ၣ်လၢ အဝဲ ပှၤတဂၤအတၢ်လဲၤခီဖျိတခါက့ၤလီၤမး မ့ၢ်ဘၣ်တဲန့ၣ်နီၤ. အခိၣ်ဃိန့ၣ်ဒီး ပကဲထီၣ်ပှၤဒူလၢာ်ခိၣ်ဖိအံၤဒုး ပကဘၣ်အိၣ်မူသ့သ့ဘၣ်ဘၣ် ဒီပုၢ်ဒီဝဲၢ်နီၤ. ပဘၣ်အိၣ်မူဒီးပှၤလၢပခိၣ်ပဃၢၤ ပတၢ်စံးတၢ်ကတိၤ မၤလီၤဃံၤပှၤလၢပဃၢၤသ့ မၤတမုာ်သးပှၤဒီးလီၢ်ခံဘျီန့ၣ်လီၤဒီး အဝဲ ပနီၢ်ကစၢ်နာ်က့ ပကဘၣ်က့ၤတူၢ်ဘၣ်က့ၤပှၤထးခိၣ်တၢ်ကတိၤအိၣ်က့ၤနီၤ. အဃိန့ၣ်လၢပူၤလၢအလီၢ်ခံကတၢၢ်တယုၢ်အံၤန့ၣ် ဒီးယအဲၣ်ဒိးတဲနၤပူဖိဖုဖုဖိတယုၢ်နီၤ. အဝဲဒီးတၢ်ကတိၤဖိဖုဖုဖိလီၤန့ၣ်လီၤ. ပှၤတဂၤကွဲးဝဲဒၣ်နီၤ နမ့ၢ်အဲၣ်ဒိးကဲထီၣ်ဝဲဒၣ် ပှၤဂ့ၤပှၤဝါ ပှၤကူၣ်ဘၣ်ကူၣ်သ့ ဒီးပှၤအိၣ်ဒီးတၢ်ထံၣ်လၢအထီန့ၣ်နီၤ ပှၤလၢအမၤလဲၤထီၣ်လဲၤထီတၢ်န့ၣ်နီၤ အိၣ်ဒီးနပျံၤတကုာ်ဖိလီၤ နပျံၤန့ၣ် ပျံၤဖုဖုဖိ အိၣ်ဒီးမဲာ်ချံဖးဒိၣ် အိၣ်ဒီးနၢ်ကုဖးလဲၢ်နီၤ. အခိၣ်ဃိန့ၣ်နီၤ ဘၣ်မနုၤအခိၣ်ဃိ ပဘၣ်အိၣ်ဒီးမဲာ်ချံဖးဒိၣ် နၢ်ကုဖးလဲၢ် ပျံၤဖုဖုဖိလဲၣ်နီၤ. အခိၣ်ဃိန့ၣ်နီၤ တၢ်ကတိၤလၢကမၤဘၣ်ဒိဆါပှၤညီမ့ၢ်ဂ့ၤ တၢ်ကတိၤလၢပကဘၣ်ကတိၤလၢအခ့အခါမ့ၢ်ဂ့ၤန့ၣ် အိၣ်ဝဲလီၤနီၤ. ပပျံၤမ့ၢ်ထီတလၢလီၤန့ၣ် ပကတိၤတၢ်အါဘျီဒီးကကမၣ်ဝဲကအိၣ်လီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၤဂ့ၤ တလၢပျံၤန့ၣ် ဒ်သိးဒီးဝဲတၢ်ကတိၤလီၤနီၤ. အခိၣ်ဃိန့ၣ် ကတိၤတၢ်စးစး ဒိကနၣ်တၢ်အါအါ ကွၢ်တၢ်ထံထံလီၤ. အခိၣ်ဃိန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကတိၤလၢလီၢ်ခံကတၢၢ်တဖျၢၣ်လီၤ. ဒ်လဲၣ်ဂ့ၤဒ်လီၤဂီၤဂ့ၤနီၤ မ်တၢ်ထံတၢ်တီအံၤလီၤကွၢ်လီၤက့ၤ ဒီပုၢ်ဒီဝဲၢ်ကိးဂၤဒဲး မ်ကစၢ်ယွၤဆိၣ်ဂ့ၤက့ၤ ဒီပုၢ်ဒီဝဲၢ်ကိးဂၤဒဲးတက့ၢ်. တၢ်ဘျုး.